တဂီၤညါအံၤ ပအိၣ်ဒီးပတၢ်အိၣ်ဖှိၣ်သရၣ် သရၣ်ဒိၣ်အဲၣ်လီၤလး, ဒီးအဝဲဒၣ်ဟံၣ်ဖိဃီဖိလီၤလီၤဆီဆီဒၣ်တၢ်လၢဖိမုၣ်ဒိၣ် ဖိမုၣ်ဖိ နီၢ်တၢ်မုၢ်လၢ်အမူ အဝဲဒၣ်အနံၤအိၣ်ဖျဲၣ်ဆၢက့ၤ ပှဲၤထီၣ်တဂီၤညါအံၤန့ၣ်တနံၣ်, အဝဲအံၤန့ၣ် ကစၢ်ယွၤအဘျုးအဖှိၣ်ဘၣ်ဝဲဒၣ်ပသရၣ်မုၣ်ဒီးပသရၣ်ဒိၣ် လၢကစၢ်ယွၤဟ့ၣ်န့ၢ်သါအီၤဖိဖိလုၢ်ဒိၣ်ပှ့ၤဒိၣ် လၢဟဲခီဖျိလၢကစၢ်သးဘိယွၤ, ဒီးအဝဲအိၣ်ဒီးတၢ်စံးဘျုးစံးဖှိၣ်အတၢ်ဘူၣ်တၢ်ဘါလၢတဂီၤညါအံၤ, ဒီးအဝဲတဘါယွၤထဲအနီၢ်ကစၢ်ဒၣ်ဝဲသၢဂၤလွံၢ်ဂၤဘၣ်, အဝဲသူၣ်အိၣ်သးအိၣ်ပှၤ ကွဲဃီၤကီဃီၤပှၤ လၢပကဟဲသးခုဃုာ်ဒီးအီၤ လၢမုၢ်တဂီၤညါအံၤအဃိဒီး ပစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မး လၢအမၤဘၣ်ပသရၣ်သရၣ်မုၣ် လၢဟ့ၣ်န့ၢ်သါအီၤဖိမုၣ်ဖိလုၢ်ဒိၣ်ပှ့ၤဒိၣ်တဂၤ, ဒီးပဝဲဒၣ်ဒီပုၢ်ဝဲၢ်ကိးဂၤဒဲးလၢပအဲၣ်ဘၣ်ဝဲသ့ၣ်တဖၣ်စ့ၢ်ကီး ပဟဲသးခုဃုာ်ဒီးလၢမုၢ်တဂီၤညါအံၤအဃိဒီး မ့ၢ်ဒၣ်တၢ်အဆိကတၢၢ် ပစံးဘျုးက့ၤကစၢ်ယွၤအဘျုးအဖှိၣ်ဖးဒိၣ်ဖးဒိၣ်န့ၣ်လီၤ. ဒီးလၢကတီၢ်နၣ်ရံၣ်န့ၣ် ပကလဲၤဆူပတၢ်ဘူၣ်တၢ်ဘါန့ၣ်လီၤ. ယကရူၢ်ထီၣ်လံာ်စီဆှံတတီၤ ဒီးပဃ့ကညးဘၣ်လၢပပုၢ်ဒ့ခွါသရၣ်စၢ်မုၢ်ဂီၤကအီထီၣ်န့ၢ်ပှၤတၢ်ဘါတဘျီအံၤ လၢတၢ်ထုကဖၣ်န့ၣ်လီၤ. ယသးဧၢ, စံးထီၣ်ပတြၢၤယွၤတက့ၢ်. ဒီးကယဲၢ်တၢ်အိၣ်လၢယပူၤဧၢ, စံးထီၣ်ပတြၢၤအမံၤစီဆှံန့ၣ်တက့ၢ်. ယသးဧၢ, စံးထီၣ်ပတြၢၤယွၤတက့ၢ်. ဒီးအတၢ်မၤဂ့ၤတဖၣ်န့ၣ် မ်နသုတသးပ့ၤနီၣ်နီတမံၤတဂ့ၤ. ပုၢ်ဒ့ခွါကအီထီၣ်န့ၢ်ပှၤတၢ်ဘါလၢတၢ်ထုကဖၣ်. ဃ့ဘါထုကဖၣ်. အိၣ်လၢမူခိၣ်တၢ်အဲၣ်ပပၢ်သးဘိယွၤပကစၢ်ဧၢ, စံးဘျုးစံးဖှိၣ်ကစၢ်အဘျုးအဖှိၣ်ဒိၣ်အါ, အဘူးကတၢၢ်မုၢ်နၤကတီၢ်ကစၢ်စိၤဆှၢအံးက့ၤကီၢ်က့ၤပှၤလၢပတၢ်မံ, ဟ့ၣ်န့ၢ်သါပှၤတၢ်ခွဲးတၢ်ယာ်လၢဖိသ့ၣ်နီၣ်ဒီးဘၣ်ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤ, တကးဒံးဘၣ်အမဲာ်ညါဒီးကစၢ် အိၣ်ကတဲာ်ကတီၤပာ်စၢၤသးလၢမုၢ်နံၤအသီတနံၤလၢပကလဲၤက့ၤဖံးမၤအိၣ်မူဘၣ်အဃိသတးန့ၣ်ဒီးတၢ်ဘျုးဒိၣ်မးန့ၣ်လီၤ. မုၢ်ဂီၤဒီးဆၢကတီၢ်ဒီးနၣ်ရံၣ်ညါအံၤ ခီဖျိလၢပသရၣ်ဒိၣ် ဒီးဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်အိၣ်ဒီးတၢ်စံးဘျုးစံးဖှိၣ်စံးထီၣ်ပတြၢၤက့ၤကစၢ်ယွၤ ခီဖျိလၢဖိမုၣ်ဖိအတၢ်အိၣ်ဖျဲၣ်ဆၢက့ၤပှဲၤထီၣ်ဝဲတခီထံတဝီ အသိးန့ၣ်ဒီးပၢ်ယွၤဧၢ, ဟဲလီၤအိၣ်ဆိးဒီးပှၤလၢပတၢ်ရဲၣ်တၢ်ကျဲၤတဘျီညါအံၤ ကစၢ်အကလုၢ်ကထါသ့ၣ်တဖၣ်လၢပကနၢ်ဟူဘၣ်လၢမုၢ်ဂီၤဒီးနၣ်ရံၣ်ညါအံၤ ကကဲထီၣ်ဘၣ်ဒ်နီၢ်သးတၢ်ဂံၢ်တၢ်ဘါ, ပကသ့စိာ်မူစိာ်ဂဲၤလၢပတၢ်အိၣ်မူခါဆူမဲာ်ညါ, လၢပသးလၢာ်ဘ့ၣ်ဘၣ်ပူၤ ပကတိၢ်နီၣ်ဖံးဃာ်အီၤ လၢပတၢ်အိၣ်မူပူၤ ကသ့အီၤန့ၣ်ဆိၣ်ဂ့ၤဒီးမၤစၢၤဘၣ်. ကစၢ်ကလုၢ်ကထါလၢကတီၢ်သီသ့ၣ်တဖၣ်စ့ၢ်ကီး ပၢ်ယွၤဧၢ, ကမ့ၢ်တၢ်လုၢ်မူစီဆှံ ဒီးတကးဒံးဘၣ်တၢ်ဃ့သကွံာ်ကညး တၢ်ဃ့ထုကဖၣ်သ့ၣ်တဖၣ်လၢ ကသီၣ်ထီၣ်လၢဂီၤဒီးဆၢကတီၢ်နၣ်ရံၣ်ညါအံၤစ့ၢ်ကီး ပၢ်ယွၤဧၢ, ကမ့ၢ်ဒၣ်ဝဲတၢ်လုၢ်လၢအဘၣ်နသး ဒီးနကတူၢ်လိာ်ဘၣ်အီၤ, ဒီးနကဆိၣ်ဂ့ၤဆိၣ်ဝါဘၣ်ဒ်ဖိမုၣ်ဖိ လၢတၢ်အိၣ်မူခါဆူမဲာ်ညါ ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤလၢတၢ်မူကသ့အီၤန့ၣ် ဆိၣ်ဂ့ၤဒီးမၤစၢၤန့ၣ်တက့ၢ်. ပတၢ်ရဲၣ်တၢ်ကျဲၤခဲလၢာ်ခဲဆ့ ပဒိၣ်အလီၢ်လၢကစၢ်အစုပူၤလီၤ. ကတဲာ်ကတီၤပှၤဒ်တၢ်ဘၣ်ကစၢ်အသးအသိးန့ၣ်တက့ၢ်. ခဲလၢာ်ခဲဆ့ ပဒိးသန့ၤထီၣ်သးလၢ ပှၤနီၢ်ကစၢ်ဒၣ်ဖိယ့ၣ်ၡူးခရံာ်မံၤပဃ့ ဒီးပကွဲမုာ်ဆိနၤလီၤ. အိၣ်လၢမူခိၣ်တၢ်အဲၣ်ပၢ်သးဘိယွၤပကစၢ်ဧၢ. ပစံးဘျုးဘၣ်ပပုၢ်ဒ့ခွါလၢအိးထီၣ်န့ၢ်ပှၤတၢ်ဘူၣ်တၢ်ဘါတဘျီညါအံၤလၢတၢ်ထုကဖၣ်န့ၣ်လီၤ. အခဲအံၤန့ၣ် လၢပဝဲခဲလၢာ်အဂီၢ် ပကသးဝံၣ်စံးထီၣ်ပတြၢၤယွၤ လၢလံာ်သးဝံၣ်ထါသးဝံၣ်အပူၤ နီၣ်ဂံၢ် 47, နီၣ်ဂံၢ် 47, သ့ၣ်နီၣ်ယွၤအဘျုး, သ့ၣ်နီၣ်ယွၤအဘျုး, အိၣ်ဝဲဒၣ်ယဲၢ်ဆၢလီၤ. ပမ့ၢ်ထံၣ်ဒီး သးဝံၣ်ကိးဆၢဒဲး. အံၤန့ၣ် ပကဟ့ၣ်လီၤတၢ်ဆၢကတီၢ်လၢပသရၣ်ဟ့ၣ်သါနီၢ်ကစၢ်ဒၣ်ဝဲ ကဟ့ၣ်ဂံၢ်ဟ့ၣ်ဘါဝဲဒၣ်သ့ၣ်တဖၣ် ဒီးဟံၣ်ဖိဃီဖိသ့ၣ်တဖၣ်အစုပူၤလၢလၢပှဲၤပှဲၤန့ၣ်လီၤ. စံးဘျုးဘၣ်ကစၢ်ယွၤဒိၣ်မး, တနံၤညါအံၤ မ့ၢ်ဝဲဒၣ်နံၣ်သးခုတနံၤ လၢပသရၣ်ဒိၣ်ဒီးဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်အဂီၢ်, မ့မ့ၢ်လၢကစၢ်ယွၤအဂီၢ်ဒီး နံၣ်သးခုခဲလၢာ်လီၤ. မ့ၢ်ဂ့ၢ်လၢကစၢ်ယွၤတ့လီၤဝဲဒၣ် တၢ်ခဲလၢာ်ခဲဆ့သ့ၣ်တဖၣ်ဝံၤဒီး အဝဲဒၣ်ကွၢ်ဝဲဒၣ် ဒီးဘၣ်အသး ဒီးစံးဝဲဒၣ်လၢ ဂ့ၤဝဲဒိၣ်မးန့ၣ်လီၤ. အဃိသတးန့ၣ်ဒီးတနံၤညါအံၤပသးခု စံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်ဒိၣ်အါအါ လၢပအိၣ်ဘၣ်လၢကစၢ်အပူၤ လၢဆၢကတီၢ်ဒ်သိးအံၤ ဒီးတကးဒံးဘၣ် ဒုးချုးန့ၢ်ဘၣ် ပဖိမုၣ်ဖိ နီၢ်တၢ်မုၢ်လၢ်အမူဖိ လၢတနံၤညါအံၤ ပှဲၤထီၣ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤတဝီ, ဒီးပမ့ၢ်က့ၤဒွးကွၢ်လၢအသီဒုန့ၣ်မ့ၢ်ဝဲဒၣ် 365 သီ, ဒီးလၢလံာ်စီဆှံအပူၤ ပှၤလၢအလဲၤတၢ်ဒီးကစၢ်ယွၤလၢ 365 နံၣ်န့ၣ် ပသ့ၣ်ညါကိးဂၤဒဲးလီၤ. မ့ၢ်ဝဲဒၣ် စီၤဃနိၤ မ့ၢ်ပှၤတဂၤလၢလဲၤတၢ်လၢကစၢ်ယွၤ 365 နံၣ်, ဒီးပဖိမုၣ်ဖိအံၤစ့ၢ်ကီးတနံၤညါအံၤ 365 သီ လၢအတၢ်အိၣ်မူကစၢ်ယွၤဆှၢခီဖျိအီၤ ဒီးဒိးန့ၢ်ဘၣ် တၢ်ဆၢကတီၢ်တၢ်ခွဲးတၢ်ယာ် လၢဟ့ၣ်ဂံၢ်ဟ့ၣ်ဘါလိာ်ဘၣ်ပသး, ဟ့ၣ်ခီဟ့ၣ်နီၤကစၢ်အကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်အဃိဒီး ပစံးဘျုးကစၢ်ယွၤဒိၣ်မးန့ၣ်လီၤ. ပမ့ၢ်တဲလၢ ပကဟ့ၣ်ခီဟ့ၣ်နီၤကစၢ်အကလုၢ်ကထါ ဟ့ၣ်ဂံၢ်ဟ့ၣ်ဘါလိာ်ပသးကဒီး ပသရၣ်န့ၣ် အဝဲဒၣ် သ့ၣ်ညါလံာ်စီဆှံဒီတဘ့ၣ်လံန့ၣ် အရည်ကျိုသောက်လို့ရတယ်, သ့ၣ်ညါဝဲဒၣ်ခဲလၢာ်အဃိသတးဒီး ယမၢပှၤညီတဂၤတဂၤ ယဆိကမိၣ်သးပၢၢ်လီၤစ့ၢ်ကီး ယမၢပှၤဒီး ပှၤတမၤဘၣ်, ပှၤတမၤစံးတၢ်န့ၣ် အိၣ်ဒီးတၢ်ဂ့ၢ်အမျိုးမျိုးဘၣ်နီၤ. ဘၣ်ဆၣ်သနာ်က့ဒီး ယစံးဘျုးကစၢ်ယွၤလၢယဒိးန့ၢ်ဘၣ်တၢ်ဆၢကတီၢ်တၢ်ခွဲးတၢ်ယာ်အဃိသတးဒီး တနံၤညါအံၤ ပကလဲၤလၢ general knowledge, general knowledge တၢ်ဟ့ၣ်ဂံၢ်ဟ့ၣ်ဘါလိာ်ပသး လၢဘၣ်ဃးဒီး ဟံၣ်ဖိဃီဖိဒူၣ်ဖိထၢဖိ အတၢ်ဂ့ၢ်တၢ်ကျိၤသ့ၣ်တဖၣ် လၢပကဟံးန့ၢ်တၢ်ဂံၢ်တၢ်ဘါအဂီၢ်စ့ၢ်ကီးန့ၣ်လီၤ. ယွၤကလုၢ်ကထါခံတီၤလၢယဃုထၢထီၣ်ယဲဒုန့ၣ် မ့ၢ်ဒၣ် လံာ်ထါစံးထီၣ်ပတြၢၤ 127 ဆၢဖိ 3 လၢမ့ၢ်ဝဲဒၣ်စီၤၡလိၤမိၣ်အတၢ်သးဝံၣ် စံးဘၣ်ပှၤလၢ ကွၢ်ကွၢ်, ပဖိပလံၤန့ၣ် မ့ၢ်တၢ်န့ၢ်သါလၢယွၤလီၤ. ဒီးပှၤဒၢလီၤအတၢ်သၣ်န့ၣ် မ့ၢ်တၢ်အဘူးအလဲလီၤ. ဒီးခံတီၤတတီၤန့ၣ် ဖျါဝဲဒၣ်ဖဲလံာ်ဧ့ၤဘြံၤအဆၢဒိၣ် 3 အဆၢဖိ 4, လံာ်ဧ့ၤဘြံၤအဆၢဒိၣ် 3 အဆၢဖိ 4, အဂ့ၢ်ဒ်အံၤ, ကယဲၢ်ဟံၣ်ခဲလၢာ်န့ၣ် ပှၤဒုးကဲထီၣ်ဝဲတဂၤဂၤလီၤ. မ့မ့ၢ်ပှၤလၢအဒုးကဲထီၣ်တၢ်ခဲလၢာ်တဂၤန့ၣ် မ့ၢ်ယွၤလီၤ. ဒီး လၢဂီၤဒီးဆၢကတီၢ်နၣ်ရံၣ်ခဲအံၤန့ၣ် ပဝဲဒၣ်ကိးဂၤဒဲး လၢတၢ်ဟံးန့ၢ်သကိးသးအတၢ်ဂံၢ်တၢ်ဘါအဂီၢ်န့ၣ်ဒီး တနံၤညါအံၤ ဒ်ကစၢ်ယွၤကလုၢ်ကထါခံတီၤအံၤအသိးန့ၣ်ဒီး ပကမၤလိသကိး ပကဟံးန့ၢ်သကိး တၢ်ဂံၢ်တၢ်ဘါ ခီဖျိလၢ ကစၢ်ယွၤအဟံၣ်လၢအသူၣ်လီၤန့ၢ်ပဝဲဒၣ်သ့ၣ်တဖၣ်, လီၤဆီဒၣ်တၢ်လၢပတၢ်အိၣ်ဖှိၣ်သရၣ် ဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်အဂီၢ်, ယွၤအဟံၣ်လၢအသူၣ်လီၤန့ၢ် ပသရၣ်ဒိၣ်ဒီးဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်အဂီၢ် တုၤမ့ၢ်ပတဲလၢကစၢ်ယွၤအဟံၣ်လံန့ၣ်, တုၤမ့ၢ်ပတဲလၢကစၢ်ယွၤအဟံၣ်လံန့ၣ်, တၢ်အဆိကတၢၢ်လၢပကဘၣ်သ့ၣ်နီၣ်ထီၣ်က့ၤပသးန့ၣ်, တၢ်လၢကစၢ်ယွၤန့ၣ်မ့ၢ်ဝဲဒၣ်တၢ်အဲၣ်တၢ်ကွံ, God is love. အဃိသတးန့ၣ်ဒီး တၢ်အဲၣ်တၢ်ကွံ မ့ၢ်တအိၣ်လၢဟံၣ်ဃီအပူၤန့ၣ် ပတဲလၢကစၢ်ယွၤအဟံၣ်, ပတဲလၢဟံၣ်တဖျၢၣ်လၢဘၣ်တၢ်သူၣ်လီၤသးလၢကစၢ်ယွၤအပူၤန့ၣ် ပတဲတသ့ဘၣ်. တဘျီဘျီ လၢပခိၣ်ပဃၢၤန့ၣ် ပကနၢ်ဟူဘၣ်တၢ်အ့ၣ်လိာ်ဆိးက့လိာ်သးသ့ၣ်တဖၣ်, ပကနၢ်ဟူဘၣ်တၢ်သဘံၣ်ဘုၣ်သ့ၣ်တဖၣ် အိၣ်ဝဲဒၣ်ထီဘိတဘိယူၢ်ဃီ, လၢပခိၣ်ပဃၢၤအါဒၣ်တၢ်တက့ၢ်, ပဒီပုၢ်ဝဲၢ်လၢအတသ့ၣ်ညါ အတစူၢ်က့ၤနာ်က့ၤတၢ်ဒ်သ့ၣ်တဖၣ်န့ၣ် အါဒၣ်တၢ်တက့ၢ် ပနၢ်ဟူဘၣ်ထီဘိတဘိယူၢ်ဃီ, မ့မ့ၢ်လၢပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်အကျါဒုန့ၣ် စှၤဒိၣ်မးန့ၣ်လီၤ. နၢ်ဟူဒုနၢ်ဟူ ဘၣ်ဆၣ်စှၤဒိၣ်မးန့ၣ်လီၤ. တၢ်သ့ၣ်တဖၣ်အံၤဟဲအိၣ်ထီၣ်အသး, ပမ့ၢ်က့ၤကွၢ်က့ၤအဂံၢ်ထံးဂံၢ်ဘိသ့ၣ်တဖၣ်န့ၣ် မ့ၢ်ဒၣ် တၢ်အဲၣ်တၢ်ကွံတအိၣ်ဝဲဒၣ်အဃိန့ၣ်လီၤ. အဃိသတးန့ၣ်ဒီး တနံၤညါအံၤ တၢ်လၢပကဘၣ်မၤအီၤသ့ၣ်တဖၣ်, တၢ်လၢပကဘၣ်မၤအီၤသ့ၣ်တဖၣ်, ဝၤအိၣ်ဒီးမူဒါ, မါအိၣ်ဒီးမူဒါ, ဒ်န့ၣ်အသိးဖိသ့ၣ်တဖၣ်စ့ၢ်ကီးအိၣ်ဒီးမူဒါ, ဒ်သိးဒီးဟံၣ်ကမ့ၢ်ဟံၣ်တဖျၢၣ်လၢ ကစၢ်ယွၤ ပတဲလဲၣ် ပှဲၤဒီးကစၢ်ယွၤအတၢ်အဲၣ်, ပှဲၤဒီးကစၢ်ယွၤအတၢ်သူၣ်ထီၣ်ဘှီထီၣ်န့ၣ်ဒီး အဆိကတၢၢ်တမံၤ လၢတၢ်အိၣ်ဒုးသ့ၣ်နီၣ်ထီၣ်က့ၤလိာ်ပသး, တၢ်အိၣ်ဒုးသ့ၣ်နီၣ်ထီၣ်က့ၤလိာ်ပသး လီၤဆီဒၣ်တၢ် တနံၤညါအံၤဒ်န့ၣ် ယန့ၢ်ဘၣ်တၢ်စိကမီၤတၢ်ခွဲးတၢ်ယာ်လၢလၢပှဲၤပှဲၤ လၢယကက့ၤဟ့ၣ်ဂံၢ်ဟ့ၣ်ဘါဘၣ် ပသရၣ်ဒိၣ်ဒီးဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်, တမ့ၢ်လၢ ဆရာကို ဆရာလုပ်တာတော့ မဟုတ်ဘူးနော်, နာ်က့ဒ်တၢ်ဟ့ၣ်ဂံၢ်ဟ့ၣ်ဘါလံာ်လဲၢ်သ့ၣ်တဖၣ် ဒီးပဖးဒီးပတိၢ်န့ၢ်အီၤအသိးန့ၣ်ဒီး ဆၢကတီၢ်ခဲအံၤ သးအိၣ်ဟ့ၣ်ဂံၢ်ဟ့ၣ်ဘါစ့ၢ်ကီးန့ၣ်လီၤ. တဲဝဲဒၣ်န့ၣ် ကြင်နာတဲ့အပြုအမူတွေ ပြုမူဆက်ဆံခြင်း မ့ၢ် တၢတမံၤန့ၣ် ကြင်နာတဲ့အပြုအမူတွေနဲ့ ပြုမူဆက်ဆံခြင်း အအံၤမ့ၢ်ဝဲဒၣ် တၢ်အဲၣ်တၢ်ကွံ အပနီၣ်န့ၣ်လီၤ. ဟံၣ်ဖိဃီဒူၣ်ဖိထၢဖိတဒူၣ် လၢကဘၣ်လီၢ်ဘၣ်စးအဂီၢ်န့ၣ် တၢတမံၤ ကြင်နာတဲ့အပြုအမူ ဘၣ်မၤဘၣ်ထွဲလိာ်ပသး, ဘၣ်လဲၤလဲညါလိာ်သး ဒီးတၢ်အဲၣ်တၢ်ကွံ, ဘၣ်လဲၤလဲညါလိာ်သး ဘၣ်သူၣ်ထီၣ်တၢ်အဲၣ်လၢလၢပှဲၤပှဲၤလၢဟံၣ်ဃီအပူၤန့ၣ်လီၤ. လၢတၢ်ဂ့ၢ်အခိၣ်သ့ၣ်အံၤအဖီလာ်န့ၣ်ဒီး ယအဲၣ်ဒိးပာ်လီၤယဲ တၢ်နီၤဖးခံခါ, တၢ်နီၤဖးဖိခံခါ, တၢတခါန့ၣ် ဝၤ မူဒါလၢကဘၣ်ဟံးထီၣ်ဖီၣ်ထီၣ်ဒီးမၤဝဲန့ၣ်လီၤ. လီၤဆီဒၣ်တၢ်ပသရၣ်ဒိၣ် အဝဲဒၣ်ကဘၣ်မၤဝဲနီၤ. တၢတမံၤန့ၣ် လၢနမါအဖီခိၣ်န့ၣ် လၢနတၢ်လ့ၣ်အဖီခိၣ်န့ၣ် တၢ်ကတိၤဖိတဘီ လၢနဘၣ်စံးအီၤထီဘိတဘိယူၢ်ဃီန့ၣ် မ့ၢ်ဝဲဒၣ် ယအဲၣ်နၤဒိၣ်မးန့ၣ်လီၤ. I love you. တၢ်ဖိတဘီအံၤန့ၣ် တဲဒၣ်ပကဘၣ်မၤအီၤကိးနံၤဒဲး, ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ပကဘၣ်မၤအီၤဒီး တုၤမ့ၢ်နတဲတၢ်ကတိၤတဘီအံၤန့ၣ် အဝဲဒၣ်အမဲာ်သၣ်န့ၣ် ကဘၣ်ပြုံးထီၣ် ကဘၣ်ဆၢထီၣ်ဝဲဒၣ် ချက်ချင်း လီၤ. နမ့ၢ်တနာ်န့ၣ်မၤကွၢ်, နမ့ၢ်တနာ်န့ၣ်မၤကွၢ်. ခံမံၤတမံၤ မၤ ပတဲလဲၣ် အိၣ်မူမၤဘၣ်ထွဲနသး ခီဖျိလၢ နဟးထီၣ်က့ၤလီၤဒီးအီၤ, ဒီးနမၤသကိးတၢ်ဒီးအီၤ လၢတနံၤဘၣ်တနံၤအတၢ်အိၣ်မူပူၤန့ၣ်တက့ၢ်. သူနဲ့လမ်းလျှောက်ထွက်တဲ့အလေ့အကျင့်ကို လေ့ကျင့်ပါ။ သူနဲ့အတူတကွ လုပ်ကိုင်ဆောင်ရွက်သောအလေ့အကျင့်ကို လုပ်ပါ။ တဘျီဘျီန့ၣ် လၢပမၤတၢ်ဒ်သိးအံၤအဃိဒီး တဘျီဘျီပှၤကထံၣ်ပှၤလၢ အမျိုးမျိုးပေါ့နော်, ပှၤကထံၣ်ပှၤအမျိုးမျိုး ဒီးပှၤတနီၤဒၣ်ကဆိကမိၣ်လၢတၢ်သ့ၣ်တဖၣ်အံၤန့ၣ် ပဖျိတၢ်ဆၢကတီၢ်, ပဟး ပတမၤတၢ်ဝဲန့ၣ် ပဖျိတၢ်တမ့ၢ်ဒ်န့ၣ်ဘၣ်, မ့ၢ်ဒၣ်လၢတၢ်အဲၣ်တၢ်ကွံအဂီၢ်စ့ၢ်ကီးန့ၣ်လီၤ. သၢဘီတဘီန့ၣ် နကဘၣ်ဟ့ၣ်သရၣ်မုၣ်လၢတၢ် present ခဲအံၤခဲအံၤ, ဘၣ်ဟ့ၣ်သရၣ်မုၣ်လၢတၢ် present ခဲအံၤခဲအံၤ, တၢ်လၢတၢ် present စံးတၢ်န့ၣ် တမ့ၢ်လၢတၢ်အဒိၣ်လၢပှ့ၤကလံၤဒိၣ်ဘၣ်, တၢ်နၢမူဖိတဘီဒီးမ့ၢ်ဒၣ်တၢ် present လီၤ. အီကံဖိတဘ့ၣ်အီၤဒီးတၢ် present လီၤ. လၢ ပကတဲလဲၣ် တၢ်လၢအဝဲဒၣ်အဲၣ်ဒိးသးလီ မ့တမ့ၢ်ဒီး အဝဲဒၣ်မ့ၢ်အဲၣ်ဒိးလိၣ်ဘၣ်နၤအဆၢကတီၢ်န့ၣ် နမ့ၢ်အိၣ်လၢအကပၤဒီး အအံၤမ့ၢ်ဒၣ်တၢ် present န့ၣ်လီၤ. အဃိသတးဒီး ဟ့ၣ်တၢ် present ခဲအံၤခဲအံၤ လၢသရၣ်မုၣ်အဂီၢ်စ့ၢ်ကီးန့ၣ်တက့ၢ်. တၢ်ဟ့ၣ်တမံၤအဖီခိၣ်န့ၣ် တမ့ၢ်လၢပကမၤန့ၢ်မဲာ်သၣ်အဂီၢ်ဘၣ်, မ့မ့ၢ်တခီလၢတၢ်မၤအါထီၣ်တၢ်အဲၣ်တၢ်ကွံလၢဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်အပူၤစ့ၢ်ကီးန့ၣ်လီၤ. လွံၢ်မံၤတမံၤ လၢသရၣ်ဒိၣ်ကဘၣ်ပာ်သူၣ်ပာ်သးလီၤတံၢ်လီၤဆဲးဒ်န့ၣ်မ့ၢ်ဒၣ် ပယီၤကျိာ်န့ၣ်တဲဝဲဒၣ် ဒေါသထွက်ပြီး သူနဲ့စကားပြောတဲ့အခါမှာ သတိထားပြီးပြောပါ။ မ့ၢ်လၢပသူၣ်ဒိၣ် တဘျီဘျီပဝဲဒၣ်ပှၤဟီၣ်ခိၣ်ဖိဧၢ, သရၣ်ဒိၣ်နာ်က့အသးဖျိးသ့အီၤလီၤ. တၢ်ဖံးတၢ်ညၣ်လီၤန့ၣ် သရၣ်ဒိၣ်နာ်က့တဘျီဘျီအသးဖျိးသ့, ပတဲလၢ ပတလၢတပှဲၤဘၣ်မ့ၢ်နီၤ. အဃိသတးဒီး တဘျီဘျီန့ၣ်ကဲထီၣ်ပသးဖျိးလိာ်ပသးသ့. အဃိသတးဒီးလၢနတၢ်သူၣ်ဒိၣ်သးဖျိးအဆၢကတီၢ်န့ၣ် ပာ်သူၣ်ပာ်သးလၢနတၢ်စံးတၢ်ကတိၤဒီးသရၣ်မုၣ်န့ၣ်တက့ၢ်. သုတတဲကမၣ်ဘၣ်, သုတတဲစံးအၢစံးသီဘၣ်သရၣ်မုၣ်တဂ့ၤန့ၣ် အအံၤမ့ၢ်တၢ်လၢ ဘၣ်ပာ်သူၣ်ပာ်သးစ့ၢ်ကီးန့ၣ်လီၤ. ယဲၢ်ဘီတဘီန့ၣ် တဲဒၣ် လၢမံၤပှၢ်ခံနဲသ့ၣ်တဖၣ်အမဲာ်ညါန့ၣ် စံးထီၣ်ပတြၢၤသရၣ်မုၣ်န့ၣ်တက့ၢ်. ယောက္ခမ ယောက္ခထီး ယောက္ခမအရှေ့မှာတဲ့ ကိုယ့်ရဲ့ဇနီးသည်ကို ချီးမွမ်းထောပနာပြုပါ။ မ့ၢ်တၢ်တခါအံၤစ့ၢ်ကီး အလီၢ်အိၣ်ဝဲဒၣ်စ့ၢ်ကီးလီၤ. တနီၤနီၤပထံၣ်ဘၣ်လၢ လၢမံၤပှၢ်ခံနဲသ့ၣ်တဖၣ်အမဲာ်ညါန့ၣ် စံးအၢစံးသီ ဝၤမ့ၢ်ဂ့ၤ မါမ့ၢ်ဂ့ၤ တဲဝဲဒၣ်ဒဲလီၤ, တဲဝဲဒၣ်အါယၣ်ပါယၣ်လီၤ. တၢ်တဂ့ၤတဝါသ့ၣ်တဖၣ် နဖိမုၣ်န့ၣ်ဘၣ်မနုၤ နဖိခွါန့ၣ်ဘၣ်မနုၤ ဘၣ်ဆၣ်သနာ်က့ဒီး သုတမၤဒ်န့ၣ်တဂ့ၤ. ပကစံးထီၣ်ပတြၢၤ ပကစံးဘျုးစံးဖှိၣ်အီၤလၢအတၢ်မ့ၢ်တၢ် အတၢ်မၤတၢ်သ့ၣ်တဖၣ်အဃိစ့ၢ်ကီးန့ၣ်တက့ၢ်. အသီတဘီန့ၣ်တဲဒၣ် ဆ့ၣ်နီၤသဃဲၤလိာ်နသးဒီးသရၣ်မုၣ် ဒီးဟ့ၣ်အီၤတၢ်ဆၢကတီၢ်, ဒီးဒိကနၣ်အတၢ် ပကတဲလဲၣ် အခံစားချက်သ့ၣ်တဖၣ်, ဒီးတူၢ်လိာ် အတၢ် အခံစားချက်သ့ၣ်တဖၣ်န့ၣ်တက့ၢ်. တဘျီဘျီမ့ၢ် ပအိၣ်ဒီးဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်န့ၣ် မါဒီးဝၤ ဟံၣ်ဖိဃီဒူၣ်ဖိထၢဖိ ပအိၣ်ဒီးခံစားချက်သ့ၣ်တဖၣ် ပမ့ၢ်တဲလၢ တသွံၣ်ဃီတညၣ်ဃီဘၣ်ဆၣ်သနာ်က့ဒီး ပအိၣ်ဒီးပခံစားချက်ဖိသ့ၣ်တဖၣ်နီၤ. အဃိသတးဒီးဖဲလၢသရၣ်မုၣ်မ့ၢ်တဲဝဲဒၣ်သရၣ်ဒိၣ်အဆၢကတီၢ်ဒုန့ၣ် သရၣ်ဒိၣ်နီၤ ဝံသးစူၤဒိကနၣ် ဒီးမၤလၢပှဲၤမ့ၢ်န့ၣ်ဒီး မၤလၢပှဲၤစ့ၢ်ကီးနီၤ မ့ၢ်တၢ်ဒုးသ့ၣ်နီၣ်ထီၣ်က့ၤစ့ၢ်ကီးန့ၣ်လီၤ. ဒီးအသီတဘီန့ၣ် လၢဖိအမဲာ်ညါန့ၣ် ပာ်ဖျါထီၣ်နၤ ဒ်အမ့ၢ်ပၢ်တဂၤအတၢ်အဲၣ်လၢလၢပှဲၤပှဲၤန့ၣ်တက့ၢ်. အါဒၣ်တက့ၢ်န့ၣ် ဖိသ့ၣ်တဖၣ်န့ၣ် ပမ့ၢ်ကွၢ်န့ၣ် အတၢ်ဘၣ်ထွဲဒီးမိၢ်သ့ၣ်တဖၣ်အါ. အဃိသတးန့ၣ်ဒီး လၢလံာ်စီဆှံပူၤ ပကထံၣ်ဘၣ် လၢကစၢ်ယွၤအကလုၢ်ကထါပာ်ဖျါဝဲဒၣ်တခါဘၣ်တခါအဖီခိၣ်န့ၣ် ယက့ၤကွၢ်လီၤတံၢ်လီၤဆဲးဒီး clever man န့ၣ် ယတထံၣ်ဘၣ်ဘၣ်. ယထံၣ်ဘၣ်လီၤ clever women သ့ၣ်တဖၣ်လီၤ. ဆိုတော့ အဲၣ်ဒိးတဲဒၣ်လၢ ပိာ်မုၣ် မ့တမ့ၢ်ဘၣ်ဒီးမိၢ်လၢအဖျဲးသ့ၣ်တဖၣ်နီၤ, တၢ်လၢအကူၣ်ဘၣ်ကူၣ်သ့ဒီး ပှၤလၢအကူၣ်ဘၣ်ကူၣ်သ့ ပှၤလၢအဖျဲးန့ၣ် တဒ်သိးလိာ်သးဘၣ်. ပှၤလၢအဖျဲးသ့ၣ်တဖၣ်န့ၣ် ဆူၣ်ဒိၣ်န့ၢ်ဒံးပှၤလၢအကူၣ်ဘၣ်ကူၣ်သ့သ့ၣ်တဖၣ်ဒံး. အဃိသတးန့ၣ်ဒီး ပမ့ၢ်ကွၢ်လၢလံာ်စီဆှံန့ၣ် ပကထံၣ်ဘၣ် လၢစီၤဒၤဝံးအမါလၢအမ့ၢ်ဝဲဒၣ်နီၢ်ဘၤသၡ့ဘၣ် ဒ်သိးဒီးအဖိခွါ စီၤၡလိၤမိၣ် ကထီၣ်ဘၣ်စီၤပၤအလီၢ်အဂီၢ်န့ၣ် ပမ့ၢ်က့ၤဖးကွၢ်လၢလံာ် 1 စီၤပၤအဆၢဒိၣ် 1 ပူၤန့ၣ် ပကထံၣ်ဘၣ် အဝဲဒၣ် ဂုာ်ကျဲးစၢးဝဲဒၣ်သပှၢ်ပှၢ်, ဂုာ်ကျဲးစၢးဝဲဒၣ်သပှၢ်ပှၢ်, မ့ၢ်မိၢ်တဂၤလၢ clever, မ့ၢ်မိၢ်တဂၤလၢအဖျဲးအဃိသတးန့ၣ်ဒီး ပမ့ၢ်ဘၣ်တဲလၢအဖုၣ်န့ၣ် အဖိခွါဒိးန့ၢ်ဘၣ်ဝဲဒၣ် စီၤပၤအလီၢ် ခီဖျိလၢပၢ်စီၤဒၤဝံး အတၢ် စဲးဟ့ၣ်အီၤ စီၤပၤအလီၢ်အဃိန့ၣ်လီၤ. အအံၤမ့ၢ်ဝဲဒၣ်မိၢ်အဃိသတးန့ၣ်ဒီး ပၢ်အီၤန့ၣ် မ့ၢ်တၢ်လၢအရ့ဒိၣ်ဘၣ်ဆၣ်န့ၣ် မိၢ်အတၢ်ဘၣ်ထွဲဒီးဖိသ့ၣ်တဖၣ်အါဒိၣ် အဃိသတးန့ၣ်ဒီး လံာ်စီဆှံဘၣ်တၢ်ပာ်ဖျါဒ်မ့ၢ်ဝဲဒၣ် clever woman, clever women သ့ၣ်တဖၣ်. အဃိသတးန့ၣ်ဒီး တဲဒၣ်လၢဖိအမဲာ်ညါန့ၣ် ပာ်ဖျါထီၣ်ပၢ်အတၢ်အဲၣ်အါအါစ့ၢ်ကီးန့ၣ်တက့ၢ်. ဒီးပၢ်မူဒါလၢအကတၢၢ်တဘီန့ၣ် သူနဲ့အတူ ဆုတောင်းဖို့ အချိန်ယူပြီးတဲ့ ကိုယ့်ရဲ့အခက်အခဲများကို ဘုရားသခင်လက်ထဲ၌ အတူတကွ အပ်နှံပါ မ့ၢ် ဘၣ်ဟံးန့ၢ်တၢ်ဆၢကတီၢ်ဒီးသရၣ်မုၣ် လၢတၢ်ကွၢ်ဆၢၣ်မဲာ်တၢ်ကီတၢ်ခဲသ့ၣ်တဖၣ် လၢဟံၣ်ဖိဃီဖိအဂီၢ် လၢတၢ်အိၣ်ဖှိၣ်ဖိသ့ၣ်တဖၣ်အဂီၢ်န့ၣ် ပာ်ဖှိၣ်ထီၣ်သုသး ဒီးဟံၣ်ဖိဃီဒူၣ်ဖိထၢဖိသ့ၣ်တဖၣ် ဒီးအးလီၤတၢ်ခဲလၢာ်လၢကစၢ်ယွၤအစုပူၤန့ၣ်တက့ၢ်. အအံၤမ့ၢ်ဝဲဒၣ် ဝၤတဂၤလၢဘၣ်ဟံးထီၣ်ဖီၣ်ထီၣ်အိၣ်မူထွဲန့ၣ်လီၤ. တမ့ၢ်တၢ်ခဲလၢာ်ဘၣ် မ့ၢ်ဒၣ်စှၤဘီလၢပကွၢ်လၢအဆိးသ့ၣ်တဖၣ်ဒီး ပဒုးသ့ၣ်နီၣ်ထီၣ်က့ၤလိာ်ပသးစ့ၢ်ကီးန့ၣ်လီၤ. ဒ်န့ၣ်အသိး အသီတဘီန့ၣ်မ့ၢ်ဒၣ် မါ မူဒါလၢကဘၣ်အိၣ်မူထွဲဒီးကဘၣ်ဟံးထီၣ်ဖီၣ်ထီၣ်လဲၤသဃဲၤလိာ်တၢ်ဒီးဝၤသးဘိန့ၣ်လီၤ. တၢတမံၤန့ၣ် တဲဝဲဒၣ် တုၤမ့ၢ်ဝၤသးဘိဟဲက့ၤလၢတၢ်ဖံးတၢ်မၤ မ့တမ့ၢ်ဒီးတၢ်မၤဝံၤအဆၢကတီၢ်န့ၣ်ဒီး သဂၢၢ်အီၤလၢမဲာ်မုာ်နါဆၢမဲာ်န့ၢ်ကမှံ ဒီးပာ်ဖျါထီၣ် ဖဲလၢနထံၣ်အီၤအဆၢကတီၢ်န့ၣ်ဒီး နသးခုထဲလဲၣ်န့ၣ်တက့ၢ်. တဘျီဘျီ သရၣ်အတၢ်ဖံးတၢ်မၤအါ, ဒီးတဘျီဘျီလၢတၢ်လဲၤတၢ်က့ၤသ့ၣ်တဖၣ်အဃိဒီး ပကတဲလဲၣ်တၢ် သူၣ်အ့န့သးအ့န့သ့ၣ်တဖၣ်ကအိၣ်ဝဲဒၣ်, မ့ၢ်ဟဲက့ၤတုၤအဆၢကတီၢ်န့ၣ် သရၣ်မုၣ် ဘၣ်ဟံးထီၣ်ဖီၣ်ထီၣ်န့ၢ်အထၢၣ်ဖိသ့ၣ်တဖၣ် ဘၣ်ကြိုဆိုအီၤလၢမဲာ်မုာ်နါဆၢ, ဒီးခီဖျိလၢသရၣ်မုၣ်ထံၣ်သရၣ်အဃိန့ၣ်ဒီး သးခုထဲလဲၣ်န့ၣ် ကဘၣ်ပာ်ဖျါထီၣ်ဝဲဒၣ်တဘျီဃီန့ၣ်လီၤ. အသီတဘီန့ၣ် ဖဲလၢ ပကတဲလဲၣ် သရၣ်အနီၢ်ကစၢ်ဒၣ်ဝဲ ဟ့ၣ်နၤ တၢ်အဲၣ်တၢ်ကွံသ့ၣ်တဖၣ်, ဟ့ၣ်နၤတၢ်သူၣ်ခုသးခုသ့ၣ်တဖၣ် အဆၢကတီၢ်န့ၣ် တၢ်ကတိၤတဘီလၢနဘၣ်စံး ဒီးနတဘၣ်သးပ့ၤနီၣ်ဒုန့ၣ်မ့ၢ်ဒၣ် တၢ်ဘျုးဒိၣ်မးလီၤ ဝၤသးဘိဧၢ. တၢ်ကတိၤတထံၣ်အံၤန့ၣ် တဘၣ်သးပ့ၤနီၣ်အီၤနီတဘျီန့ၣ်တဂ့ၤ. အဲၣ်ဒိးပာ်ဖျါထီၣ်ဝဲဒၣ်လၢ စံးဘျုးစံးထီၣ်ပတြၢၤဝၤသးဘိန့ၣ်တက့ၢ်. သၢဘီတဘီန့ၣ် ဒ်သိးဒၣ်မ့ၢ်က ပၢ် ဒ်မိၢ်တဂၤနာ်က့ ကဘၣ်ပာ်ဖျါထီၣ်ဝဲဒၣ်တၢ်အဲၣ်တၢ်ကွံလၢဖိ ဒီးဝၤအမဲာ်ညါလၢလၢပှဲၤပှဲၤန့ၣ်လီၤ. ဒီးအသီတဘီန့ၣ်မ့ၢ်ဝဲဒၣ် သူကြိုက်နှစ်သက်တဲ့ အဝတ်အစားတွေ ဝတ်ပြီးတဲ့ သူကြိုက်လို့ ဝတ်တာဖြစ်ကြောင်း သူသိပါစေ မ့ၢ် တဘျီဘျီ ဝၤ ပဝဲဒၣ်သ့ၣ်တဖၣ် ပအဲၣ်ဒိးမၢ ပသရၣ်မုၣ်သ့ၣ်တဖၣ် ကၤဒ်န့ၣ်ဒ်န့ၣ်, ပအဲၣ်ဒိးမၢအဝဲသ့ၣ်တဖၣ် မၤတၢ်ဒ်န့ၣ်ဒ်န့ၣ်, အဃိသတးန့ၣ်ဒီး လၢတၢ်တမံၤအဖီခိၣ်စ့ၢ်ကီး ဘၣ်ပာ်သူၣ်ပာ်သး, တၢ်သ့ၣ်တဖၣ်အံၤတမ့ၢ်တၢ်ဂ့ၢ်အကီဘၣ်န့ၣ် ပမၤအီၤန့ၢ် ပမၤအီၤထီၣ်ဘးကစီဒီး အဃိသတးန့ၣ်ဒီး သရၣ် အဝဲမ့ၢ်မၢလၢ သရၣ်မုၣ်လၢ အီကံကူကၤသ့ၣ်တဖၣ်မ့ၢ်ဂ့ၤ လၢတၢ်တခါခါမ့ၢ်ဂ့ၤအဖီခိၣ်န့ၣ်ဒီး ဒိကနၣ် ဒီးပာ်ဖျါထီၣ်တၢ်အဲၣ်လၢဟံၣ်ပူၤဃီပူၤစ့ၢ်ကီးန့ၣ်တက့ၢ်. အသီတဘီန့ၣ်တဲဒၣ် တိၢ်န့ၢ်ဖံးဃာ်အတၢ်ဂ့ၤတၢ်ဝါသ့ၣ်တဖၣ်, ဒီးစံးထီၣ်ပတြၢၤအီၤထီဘိတဘိယူၢ်ဃီန့ၣ်တက့ၢ်. မ့ၢ်ဝၤဒီးမါအိၣ်ဒီးတၢ်ဂ့ၤတၢ်ဝါသ့ၣ်တဖၣ် အါသးဆၢအိၣ် အါနဲဆၢအိၣ်လီၤ. ဘၣ်ဆၣ်သနာ်က့ လၢအါသးဆၢသ့ၣ်တဖၣ်အဖီခိၣ်န့ၣ် တဲဖျါထီၣ်အီၤ, ယဝၤဧၢ, နဖျဲးဒိၣ်မးန့ၣ်လီၤ. မ့မ့ၢ်လၢယဲယမါဒုး အဝဲမ့ၢ် အဝဲတဘျီဘျီတဲယၤအဂီၢ်န့ၣ် တဲယၤ, နဖျဲးဒိၣ်မးလီၤ, နဖျဲး ယဝၤ ဆၣ်သးဆၣ် နမၤန့ၢ်နမၤသ့ နဖျဲး, အဝဲဒၣ် ပထံၣ်ဘၣ်လၢ တဘျီဘျီန့ၣ် ကဲထီၣ်တၢ်သးခုလၢပဝဲဒၣ်သ့ၣ်တဖၣ်လီၤ. ဟီၣ်သီၣ်ဆံ မဟီၣ်သီၣ်ဆံဒုးန့ၣ် မ့ၢ်ဒၣ်တၢ်သးခုလၢပဝဲဒၣ်သ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. အဃိသတးဒီး ပဘၣ်စံးထီၣ်ပတြၢၤဝၤလၢအတၢ်ဖံးတၢ်မၤသ့ၣ်တဖၣ်အဃိစ့ၢ်ကီးန့ၣ်လီၤ. တဲဝဲဒၣ် တဘျီဘျီန့ၣ် ဝၤခီဖျိလၢပဲာ်ပါလၢတၢ်ဖံးတၢ်မၤအဃိန့ၣ် လၢဂီၤဂီၤသီသီအဆၢကတီၢ်န့ၣ် တဘျီဘျီမံသပ့ၤဘၣ်အသးဒီး မံဂဲၤဆၢထၢၣ်တန့ၢ်အဆၢကတီၢ်ကအိၣ်ဝဲ, ဖဲန့ၣ်န့ၣ် သရၣ်မုၣ်ကလဲၤဒီးပာ်ဖျါထီၣ်အတၢ်အဲၣ် ခီဖျိလၢ မံနီၤလၢအကပၤဒီးနၢမူအီၤလၢတၢ်နၢမူဖိတဘီ, မံနီၤဒီးနၢမူအီၤလၢတၢ်နၢမူဖိတဘီ နမ့ၢ်နၢမူအီၤလၢတၢ်နၢမူဖိတဘီန့ၣ် လံာ်တဘ့ၣ်တဲဝဲဒၣ်မ့ၢ်နီၤ, ဒီတနံၤညါန့ၣ် ဝၤတဂၤန့ၣ် အဝဲဒၣ် ရွှင်လန်းတက်ကြွ ဖံးမၤတၢ်ဒီးသးခုနီၤ, အမဲာ်သးနံၤကမှံ တဒ်သိးဘၣ်နီၤ, တဒ်သိးဘၣ်နီၤ, လီၤဆီ လီၤဆီဒီးမုၢ်နံၤအဂၤသ့ၣ်တဖၣ်အဃိသတးန့ၣ်ဒီး သရၣ်မုၣ်နီၤ, သရၣ်မုၣ် အဝဲမၤဝဲန့ၣ်လီၤ. မ့မ့ၢ်ထဲထဲအံၤဘီန့ၣ် အသးလ့လီၤ, အ့စ့လီၤ. ဒီးအကတၢၢ်တဘီန့ၣ် ပှၤအါဂၤမ့ၢ်စံးထီၣ်ပတြၢၤ ဝၤမ့ၢ်နီၤ, ပှၤအါဒံအါဂၤမ့ၢ်စံးထီၣ်ပတြၢၤ ဝၤသးဘိ လၢအဝဲဒၣ်အတၢ်ဂ့ၤတၢ်ဝါသ့ၣ်တဖၣ်အဖီခိၣ်အဃိန့ၣ် တဘၣ်ပျံၤဘၣ်ယိၣ်လၢ ဝၤန့ၣ် ကအိၣ်ဒီးတၢ်ပာ်ထီၣ်ထီသး ဒီးကအိၣ်ဒီး ပကတဲလဲၣ် အောက်ခြေလွတ် န့ၣ် တဘၣ်ပျံၤတၢ်ဘၣ်ယိၣ်တၢ်တဂ့ၤ. ဟံၣ်ဖိဃီဒူၣ်ဖိထၢဖိတနီၤနီၤ မါ အဝဲဒၣ် ပှၤလၢကစံးထီၣ်ပတြၢၤဝၤ ပှၤကတဲဂ့ၤတဲဝါ အဝၤန့ၣ်တကးဝဲဒၣ် ဘၣ်ဝဲလၢအဝၤန့ၣ် အောက်ခြေကလွတ် ဘၣ် မ့တမ့ၢ်ဘၣ်ဒီး ပတဲလဲၣ် မာနကစံးအီၤနီၤ, ဒ်သိးပှၤကတဲဂ့ၤတဲဝါအဝၤအီၤဒီးတကးဘၣ်နီၤ, အဝဲအနီၢ်ကစၢ်ဒၣ်ဝဲတတဲဂ့ၤတဲဝါအဝၤ ဒ်န့ၣ်သ့ၣ်တဖၣ်အိၣ်ဝဲ ဘၣ်ဆၣ်သနာ်က့ဒီးအခဲအံၤ ပှၤမ့ၢ်တဲ ပသရၣ်ဒိၣ်လၢ သရၣ်ဒိၣ်န့ၣ်ဖျဲးဒိၣ်မးလီၤ, သရၣ်ဒိၣ်ဘၣ်မနုၤမနုၤ တဘၣ်ဘၣ်ယိၣ်တဂ့ၤနီၤ, သရၣ်ဒိၣ်န့ၣ်မ့ၢ်ပသရၣ်လၢအဝဲဒၣ်သ့ၣ်ညါဝဲဒၣ် အိၣ်မူဒ်ကစၢ်အကလုၢ်ကထါအဃိသတးန့ၣ်ဒီး တဘၣ်ဘၣ်ယိၣ်တၢ်နီတမံၤလၢ တၢ်ဂ့ၢ်တမံၤအဖီခိၣ်စ့ၢ်ကီးန့ၣ်တဂ့ၤနီၤ. အဃိသတးဒီးအအံၤမ့ၢ်ဝဲဒၣ် ဝၤမူဒါဒီးမါမူဒါစှၤဘီလၢကအိၣ်မူထွဲ လၢတနံၤဘၣ်တနံၤတၢ်အိၣ်မူအပူၤစ့ၢ်ကီးန့ၣ်လီၤ. အအံၤမ့ၢ်ဝဲဒၣ် တၢ်တၢတခါလၢပဒုးသ့ၣ်နီၣ်ထီၣ်က့ၤလိာ်ပသး, ခံမံၤတမံၤန့ၣ် ဟံၣ်ဃီလၢအပှဲၤဒီးကစၢ်ယွၤအတၢ်အဲၣ် လၢသူၣ်လီၤအသး လၢတၢ်အိၣ်မူလၢ ပတဲလဲၣ် အပှဲၤဒီးယွၤအတၢ်ဆိၣ်ဂ့ၤအဖီခိၣ်, ဟံၣ်ဖိဃီဖိ လၢကစၢ်ယွၤသူၣ်လီၤန့ၢ်အီၤအံၤန့ၣ်ဒီး ပှဲၤဒီးကစၢ်ယွၤအတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤသ့ၣ်တဖၣ်, ဒီး ယသ့ၣ်နီၣ်ထီၣ်က့ၤဘၣ်နီၤ, ယသ့ၣ်နီၣ်ထီၣ်က့ၤ လၢတၢ်ကွဲးဖိတခါန့ၣ် အဝဲဒၣ်ပာ်ဖျါဝဲဒၣ်ဘၣ်နီၤ, တဲဝဲဒၣ် လၢဟံၣ်ပူၤဃီပူၤန့ၣ် နံပါတ် 1 အဝဲဒၣ်နံၤအိၣ်ဝဲဒၣ်ခံခါအီၤဒီး နံပါတ် 1 နံၤန့ၣ် မိန်းမအမြဲတမ်းမှန်တယ်, မါန့ၣ်ဘၣ်ဝဲဒၣ်ထီဘိလီၤ. ခံမံၤတမံၤ နံပါတ် နံၤခံခါတခါန့ၣ် တဲဒၣ် နမ့ၢ်ဆိကမိၣ်လၢ မါတဘၣ်ဘၣ်န့ၣ် က့ၤဖးက့ၤနံၤ 1 ဆိုတော့ ရှဲရှဲဖိလီၤဘၣ်နီၤ. တၢတခါန့ၣ် မိန်းမအမြဲမှန်တယ်, ခံခါတခါန့ၣ် သင်ဟာ မိန်းမမှားနေပြီဆိုတာလို့ တွေးမိတာနဲ့ နံၤ 1 ကို ချက်ချင်းပြန်ဖတ်ပါ ဆိုတော့ ဒ်လဲၣ်ဒ်လဲၣ်ဂ့ၤ အဲၣ်ဒိးတဲဒၣ်လဲာ် လၢဟံၣ်ဃီန့ၣ် မါန့ၣ်ဘၣ်ဝဲဒၣ်ထီဘိတဘိယူၢ်ဃီန့ၣ်လီၤ. မ့ၢ်မါန့ၣ်ဘၣ်, အဃိသတးဒီးအါတက့ၢ် ဝၤသ့ၣ်တဖၣ်န့ၣ် ကဘၣ်အိၣ်ဒီးတၢ်သူၣ်စူၤသးစူၤ ကဘၣ်အိၣ်ဒီးတၢ်ဆီၣ်လီၤသးအါန့ၣ်, အါန့ၣ် ဒ်အလီၢ် ပသမၢအလီၢ်တအိၣ်ဘၣ်. အဃိသတးန့ၣ်ဒီး ယဲယပၢ်နီၢ်ကစၢ်ဒၣ်တဲဝဲလီၤနီၤ, ဖဲလၢအဝဲအမၤတၢ်ခါန့ၣ် တဲဒၣ် သးလဲၤလၢရူန့ၣ် သးအုပ်ချုပ်, သးအုပ်ချုပ်ပှၤအါမး လၢသးရူအပူၤန့ၣ် ပှၤလၢ မၤသကိးတၢ်ဒီးတၢ်သ့ၣ်တဖၣ် တၢ်အိၣ်ဆိးအီၤအါမး, ဘၣ်ဆၣ်သနာ်က့ တုၤမ့ၢ်တၢ်ဟဲက့ၤတုၤလၢဟံၣ်န့ၣ် တၢ်မၤအိၣ်ဆိးက့ၤတၢ်, တၢ်မၤအိၣ်ဆိးက့ၤတၢ် အဃိသတးန့ၣ်ဒီး အအံၤစ့ၢ်ကီးမ့ၢ်တၢ်လၢဘၣ်ပာ်သူၣ်ပာ်သးစ့ၢ်ကီးန့ၣ်လီၤ. ဒီးဒ်မ့ၢ်ကပတဲတၢ်ဂ့ၢ်ခံဘီတဘီအသိးန့ၣ် ပမ့ၢ်ကွၢ်လၢ ဟံၣ်ပူၤဃီပူၤန့ၣ် ဟံၣ်ဃီလၢအပှဲၤဒီးကစၢ်ယွၤအတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤ လၢကစၢ်ယွၤသူၣ်လီၤန့ၢ်လၢတၢ်အဲၣ်အံၤန့ၣ်ဒီး ပကမၤလိအါထီၣ်တၢ်ဂ့ၢ်ဖိလွံၢ်ဘီန့ၣ်လီၤ. တဲဝဲဒၣ် ပှၤလၢအသ့ၣ်ညါကစၢ်ယွၤဒီးအဲၣ်ဒိးသ့ၣ်ညါအါထီၣ်ကစၢ်ယွၤ, ဟံၣ်ဖိဃီဖိဒူၣ်ဖိထၢဖိတဒူၣ်အံၤန့ၣ် ဘၣ်ဆိၣ်ဂ့ၤသပှၢ်တၢၢ်န့ၣ်လီၤ. ခံဘီတဘီ, တဲဝဲဒၣ် ပှၤဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်လၢအအဲၣ်ကစၢ်ယွၤ အိၣ်ဒီးတၢ်ဃူတၢ်ဖိး, ဒီးအသးမံဝဲဒၣ်လၢကစၢ်ယွၤအတၢ်ဆှၢခီဖျိဝဲဒၣ်သ့ၣ်တဖၣ်အဖီခိၣ်န့ၣ် အဟံၣ်ဖိဃီဖိဒူၣ်ဖိထၢဖိလၢဘၣ်ဆိၣ်ဂ့ၤန့ၣ်လီၤ. ဒီးသၢဘီတဘီန့ၣ် တဲဝဲဒၣ် နှုတ်ကပတ်တော်ကို မှီခိုသောသူ, တဲဒၣ်လၢ ပှၤလၢအသန့ၤအသးလၢကစၢ်ယွၤအကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်, ဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်လၢ တမ့ၢ်သန့ၤအသးလၢ နီၢ်ခိတၢ်ကူၣ်သ့ကူၣ်ဘၣ်သ့ၣ်တဖၣ်ဘၣ်. မ့မ့ၢ်သန့ၤအသးလၢ ယွၤအကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်, အအံၤန့ၣ် မ့ၢ်ဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်လၢ ဘၣ်ဆိၣ်ဂ့ၤဝဲဒၣ်ဒိၣ်မးန့ၣ်လီၤ. ဒီးတၢ်ဂ့ၢ်အကတၢၢ်တဘီ လၢပသးအိၣ်ဟ့ၣ်ဂံၢ်ဟ့ၣ်ဘါလိာ်ပသး လၢပကပာ်သူၣ်ပာ်သး လၢဖိအဂီၢ်မ့ၢ်နီၤ, ပကပာ်သူၣ်ပာ်သးလၢဖိအဂီၢ်, ယအဲၣ်ဒိးဒုးသ့ၣ်နီၣ်ထီၣ်က့ၤ လၢတၢ်ကွဲးဖိတခါစ့ၢ်ကီးန့ၣ်လီၤ. Hess, ပှၤကွဲးလံာ်လၢမ့ၢ်ဝဲဒၣ် Hess, HESS, Hess န့ၣ် အဝဲဒၣ်တဲဝဲဒၣ် ဖိလံၤတဖၣ် မ့ၢ်တၢ်န့ၢ်သါ, မ့ၢ်တၢ်ဟ့ၣ်လၢယွၤလၢထး, ယွၤဃ့လၢနကဒီတဒၢဒီးခံကယၤ, ဒီးလုၢ်ဒုးဒိၣ်ထီၣ်အဝဲသ့ၣ်လၢတၢ်အဲၣ်အပူၤန့ၣ်လီၤ. လုၢ်ဒုးဒိၣ်ထီၣ်အဝဲသ့ၣ်လၢတၢ်အဲၣ်အပူၤန့ၣ်လီၤ. အအံၤမ့ၢ်ဝဲဒၣ် လၢမိၢ်ပၢ်သ့ၣ်တဖၣ် လၢကဘၣ်လုၢ်ဒိၣ်ထီၣ်ဖိသ့ၣ်တဖၣ် လၢကစၢ်ယွၤအတၢ်အဲၣ်အပူၤန့ၣ်လီၤ. ပမ့ၢ်တလုၢ်ဒိၣ်ထီၣ်ဘၣ်ပဖိသ့ၣ်တဖၣ်လၢကစၢ်ယွၤအတၢ်အဲၣ်န့ၣ် ပဟံၣ်အံၤန့ၣ် ပကိးလၢယွၤအဟံၣ် လၢပှဲၤဒီးကစၢ်ယွၤအတၢ်အဲၣ်န့ၣ် တသ့ဝဲဒၣ်ဒံးဘၣ်န့ၣ်လီၤ. အဃိသတးဒီးအအံၤမ့ၢ်ဝဲဒၣ်တၢ်လၢပကဘၣ်ပာ်သူၣ်ပာ်သး, ဒီးတၢ်ကတိၤဖိအိၣ်ဝဲဒၣ်တဘီနီၤ တဲဒၣ် ခါဆူညါအဟီၣ်ခိၣ်အံၤ ကဘၣ်တၢ်သိအီၤ ခီဖျိတၢ်လၢပနဲၣ်လိပဖိပလံၤ လၢမုၢ်မဆါတနံၤအံၤသ့ၣ်တဖၣ်လီၤ. ဒီးတၢ်ကတိၤတဘီအံၤမ့ၢ်တၢ်လၢအဘၣ်ယသးဒိၣ်မးန့ၣ်လီၤ. ယအဲၣ်ဒိးက့ၤဖးဖျါထီၣ်သီတဘျီ, ခါဆူညါအဟီၣ်ခိၣ်အံၤ ကဘၣ်တၢ်သိအီၤ ခီဖျိတၢ်လၢပနဲၣ်လိပဖိပလံၤ လၢမုၢ်မဆါတနံၤအံၤသ့ၣ်တဖၣ်လီၤ. မိၢ်ပၢ်သ့ၣ်တဖၣ် မိၢ်ပၢ်သ့ၣ်တဖၣ်ဒုန့ၣ် ပမ့ၢ်ကွၢ်လၢအါဒၣ်တၢ်တက့ၢ်န့ၣ် သံဆိဝဲဒၣ်လၢဖိသ့ၣ်တဖၣ်အမဲာ်ညါလီၤ. အအံၤမ့ၢ်ဝဲဒၣ်တၢ်မ့ၢ်တၢ်တီအါဒၣ်တၢ်တက့ၢ်ဝဲနီၤ, တမ့ၢ်ခဲလၢာ်ဘၣ်. ဘၣ်ဆၣ်သနာ်က့ဒီး မိၢ်ပၢ်သ့ၣ်တဖၣ် တချုးလၢအသံ တချုးလၢအဝဲသ့ၣ်တဖၣ် ကစၢ်ယွၤကိးက့ၤအီၤဒီး လၢအိၣ်မူအဆၢကတီၢ်အခါန့ၣ် တၢ်လၢအဝဲဒၣ်သ့ၣ်တဖၣ်မၤဝဲ တၢ်လၢအဝဲဒၣ်သ့ၣ်တဖၣ် ပတဲလဲၣ် ဂုာ်ကျဲးစၢးဒီး သိၣ်လိသီလိဝဲအဖိအလံၤသ့ၣ်တဖၣ် အါတက့ၢ်လၢပဝဲဒၣ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အကျါဒုန့ၣ်မ့ၢ်ဝဲဒၣ် ဟ့ၣ်ဝဲဒၣ်ကစၢ်ယွၤ တုၤဖိသ့ၣ်တဖၣ်န့ၢ်ဘၣ်ဝဲဒၣ်ကစၢ်ယွၤလီၤတံၢ်လီၤဆဲးန့ၣ်လီၤ. တနံၤညါအံၤ ဒ်သိးဒီးဟီၣ်ခိၣ် လၢအသက်တမ်းလၢအိၣ်လီၤတဲာ်သ့ၣ်တဖၣ်အံၤ မိၢ်ပၢ်သ့ၣ်တဖၣ်မ့ၢ်တအိၣ်လၢၤဘၣ်ဆၣ်သနာ်က့ဒီး လၢအဖိတဖၣ်အဖိတဖၣ် ပှၤလၢကဟဲထီၣ်သ့ၣ်တဖၣ် စၢၤထွဲသီသ့ၣ်တဖၣ်ကအိၣ်ဝဲဒၣ်ဒံး. အဃိသတးန့ၣ်ဒီး ဒ်သိးဒီးဖိသ့ၣ်တဖၣ်အံၤ ကဟံးထီၣ်ဖီၣ်ထီၣ်မူဒါလၢလၢပှဲၤပှဲၤ ဒီးကဒိးန့ၢ်ဘၣ်ကစၢ်ယွၤအတၢ်အဲၣ်တၢ်ကွံအဂီၢ်ဒုန့ၣ် အအံၤမ့ၢ်ဝဲဒၣ် မိၢ်ပၢ်သ့ၣ်တဖၣ်အိၣ်ဒီးမူဒါလၢလၢပှဲၤပှဲၤန့ၣ်လီၤ. ဟီၣ်ခိၣ်ကဘၣ်တၢ်သိအီၤ, သိအီၤ မ့တမ့ၢ်လၢ ဖိသၣ်သ့ၣ်တဖၣ်လၢမိၢ်ပၢ်သ့ၣ်တဖၣ်ဆှၢအီၤလၢတၢ်မ့ၢ်တၢ်တီအပူၤန့ၣ် ဟီၣ်ခိၣ်ကဟဲထီၣ်အပိာ်ဒ်လဲၣ် ပတသ့ၣ်ညါဘၣ်. အခဲအံၤန့ၣ် ကမ္ဘာကြီးန့ၣ် ဟီၣ်ခိၣ်န့ၣ်ကမ့ၢ်ဝဲဒၣ်လီၤလီၤဖိ, ဘၣ်ဆၣ်သနာ်က့ဒီးတုၤမ့ၢ် ဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ် လီၤဆီဒၣ်တၢ်မိၢ်ပၢ်သ့ၣ်တဖၣ် မ့ၢ်တသိၣ်သီအဖိလၢထူကလုၢ်ယွၤကထါ, မ့ၢ်တသိၣ်လိသီလိအဖိလၢတၢ်မ့ၢ်တၢ်တီသ့ၣ်တဖၣ်န့ၣ် အနံၣ်လၢကဟဲသ့ၣ်တဖၣ်န့ၣ် မ့ၢ်ဟီၣ်ခိၣ်ကကဲထီၣ်အသးအပျၢ် လ့ဒါဧါ, ကဆီတလဲအသးဒ်လဲၣ် ပတသ့ၣ်ညါဘၣ်. ဘၣ်ဆၣ်သနာ်က့ဒီး မ့မ့ၢ်လၢယွၤကလုၢ်ကထါဒုတဲဝဲဒၣ် ပဖိပလံၤန့ၣ်မ့ၢ်တၢ်န့ၢ်သါလၢကစၢ်ယွၤလီၤ. အဃိသတးဒီး တၢ်န့ၢ်သါလၢကစၢ်ယွၤအံၤန့ၣ် မ့ၢ်ဒၣ်တၢ်တစိၢ်တလီၢ် လၢပကဘၣ်ပၢၤဒီးဒုးဒိၣ်ထီၣ်အဝဲသ့ၣ်တဖၣ်စ့ၢ်ကီးန့ၣ်လီၤ. အဃိသတးဒီး ပကဒုးဒိၣ်ထီၣ်လၢကစၢ်ယွၤအတၢ်အဲၣ်အပူၤ, ပကဟ့ၣ်အဝဲသ့ၣ်တုၤအမၤန့ၢ်ကစၢ်ယွၤ, ဒီးပကပာ်ဂၢၢ်ပာ်ကျၢၤက့ၤအဝဲဒၣ်သ့ၣ်တဖၣ် ဒ်အမ့ၢ်ဝဲဒၣ်ခါဆူညါ ပှၤလၢကဟံးထီၣ်ဖီၣ်ထီၣ်မူဒါတၢ်ဖံးတၢ်မၤသ့ၣ်တဖၣ် လၢကမၤဂ့ၤထီၣ် ကမၤဝါထီၣ်ဟီၣ်ခိၣ်အံၤ ပှဲၤဒီးအဝဲဒၣ်သ့ၣ်တဖၣ် အတၢ်အိၣ်မူ အတၢ်အဲၣ်တၢ်ကွံသ့ၣ်တဖၣ်န့ၣ် အအံၤမ့ၢ်ဝဲဒၣ် ပတၢ်ဟ့ၣ်ဂံၢ်ဟ့ၣ်ဘါလိာ်ပသး လၢဆၢကတီၢ်နၣ်ရံၣ်ခဲအံၤတဆံးတက့ၢ်န့ၣ်လီၤ. ပမ့ၢ်တဲလၢကစၢ်ယွၤအကလုၢ်ကထါအါအါဒ်န့ၣ် ပသ့ၣ်ညါလီၤ. ပသရၣ်ဒိၣ်ဒီးဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ် အဝဲဒၣ်သ့ၣ်တဖၣ်သ့ၣ်ညါအါဒိၣ်န့ၢ်ဒံးပဝဲဒၣ်သ့ၣ်တဖၣ်ဒံး အဃိသတးဒီး ပဟ့ၣ်ဂံၢ်ဟ့ၣ်ဘါလိာ်ပသး လၢအခဲအံၤဆၢကတီၢ်ခဲအံၤလၢအါဒၣ်တၢ်တက့ၢ် လၢလံာ်တၢ်ကူၣ်ဘၣ်ကူၣ်သ့သ့ၣ်တဖၣ် general knowledge သ့ၣ်တဖၣ် အဃိသတးန့ၣ်ဒီး ယနာ်သပှၢ်ကတၢၢ်လၢတၢ်ဂ့ၢ်စှၤဘီသ့ၣ်တဖၣ်အံၤ ကကဲထီၣ်တၢ်ဂံၢ်တၢ်ဘါ မ့တမ့ၢ်ခဲလၢာ်ဘၣ်ဆၣ်သနာ်က့ဒီး စှၤဘီသ့ၣ်တဖၣ်ဒ်န့ၣ် ကကဲထီၣ်တၢ်ဂံၢ်တၢ်ဘါလၢသရၣ်ဒိၣ် ဒီးသရၣ်မုၣ် ဒီးဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤ ဟံၣ်ဖိဃီဖိဒူၣ်ဖိထၢကိးဂၤဒဲး လီၤဆီဒၣ်တၢ် ယွၤကဆိၣ်ဂ့ၤအံးထွဲကွၢ်ထွဲက့ၤ ဖိမုၣ်တၢ်မုၢ်လၢ်အမူတနံၤ ဒီးတုၤတၢ်လၢတၢ်ပှဲၤတစုန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤ ပသရၣ်ဟ့ၣ်သါ လၢမုၢ်တဂီၤညါအံၤ အဝဲဒၣ်ဟ့ၣ်ဂံၢ်ဟ့ၣ်ဘါ ပသရၣ်သရၣ်မုၣ် ဒီးဟ့ၣ်ဂံၢ်ဘါစ့ၢ်ကီးပဝဲခဲလၢာ်လၢပဟဲ လၢတၢ်ဂ့ၢ်အဘီဖိသ့ၣ်တဖၣ် ယကနၣ်အတၢ်အိၣ်ပသ့တဘျုးဘီ ယရူးအတၢ်တပာ်ခဲလၢာ်ဘၣ်. ဝံၤဒဲးဒဲး အတၢ်ဘီတကျါန့ၣ် တပာ်လၢယဟံၣ်ပူၤနီတဘီ တပာ်လၢယဟံၣ်ပူၤနီတဘီဘၣ်. ယသးဆံးလီၤက့ၤယသး ဘၣ်ဆၣ်သနာ်က့န့ၣ် ယနာ်လၢပတၢ်အိၣ်ဖှိၣ်သရၣ်သရၣ်မုၣ်ခံဂၤဒီး အဝဲကမၤဝဲကကနနလီၤ ယဆိကမိၣ်သးနီၤ. အဃိသတးန့ၣ် ပဆၢဂ့ၤဆၢဝါအီၤလီၤ. ယဲန့ၣ် ဘၣ်မနုၤအဃိသတး ယတဲတပာ်လၢတၢ်လၢ ဖဲလၢအပူၤကွံာ် ယဲန့ၣ် ယၤဒီး ယဝၤန့ၣ် ကဲဒ်လဲၣ် ပတဲဒၣ်အနံၤတခါမ့ၢ်နီၤ. အဒိန့ၣ် ယမ့ၢ်ဖီန့ၢ်တၢ်န့ၣ် အဝဲတဲဒၣ်အတဘဲဘၣ်. ဒီးမ့ၢ်တဘဲဒီးနကစၢ်ဖီ အကစၢ်လၢတဖီဘၣ်. အဝဲန့ၣ် အိၣ်ဒ်န့ၣ်လီၤ. ဝံၤဒီး အဝဲအီၣ်တၢ်ဒီးယအီၣ်တၢ်တဒ်သိးဘၣ်. အဝဲန့ၣ်အီၣ်ညၣ်အုၣ်ထံဒီးတၢ်ဒိးချီဒီးတသ့ဘၣ်, တၢ်ဒိးလၢတအီၣ်ဘၣ်. အီၣ်ဝဲဒၣ်သိး နမ့ၢ်ဖီအလူဖိတစဲးဒီး အထံဖိဒီးသိဖိတစဲးဒ်န့ၣ်စ့ၢ် အီၣ်ဝဲသ့. ယၤန့ၣ် ယအီၣ်တၢ်ခဲလၢာ်ခဲဆ့ ညၣ်အုၣ်ထံတကျီဒီးတၢ်ချီန့ၣ် ယအီၣ်လီၤပြူပြူပြူဒီးဝံၤလီၤ. အဝဲအီၣ်ဝဲဒ်န့ၣ်တသ့ဘၣ်. ယမ့ၢ်အီၣ်တၢ်ဒိးန့ၣ် အဝဲတဲယၤ နအီၣ်တၢ်ဒိးဒ်သိးပိာ်ဒ်သိးနွါ ဟါ ဘီတၢ်ကီလီၤ. အဝဲန့ၣ်အီၣ်တၢ်တသ့ဘၣ် ဘီန့ၣ်နဘၣ် ယနၢ်ပၢၢ်အီၤမး ယဘၣ်နၢ်ပၢၢ်အီၤတခီတၢၤလီၤ. ယဘၣ်မၤန့ၢ်လီၤထဲအဝဲအကသူအဂီၢ်လီၤ. အဝဲဒီးအဖိမုၣ်ဖိခံဂၤ ယၤတလိၣ်ဘၣ်. ယၤန့ၣ်ဖျိတလိၣ်ယအီၣ်ခဲလၢာ်ခဲဆ့လီၤ. ယဘၣ်နၢ်ပၢၢ်အီၤတခီတၢၤလီၤ. ဒ်လဲၣ်ဒ်လဲၣ်နီၤ ကစၢ်ယွၤဆှၢခီဖျိပှၤဒီးပခီဖျိဘၣ်ပူၤလီၤနီၤ. ဒီးတဲဝဲဒၣ်လၢပဘၣ်စံးထီၣ်ပတြၢၤလိာ်ပသး သရၣ်ဟ့ၣ်သါတဲဝဲဒၣ်နီၤ. အဃိသတးန့ၣ်နီၤ ယနာ်လၢပသရၣ်သရၣ်မုၣ်ဒုး အဝဲကမၤဝဲလၢပှဲၤကိးဘီဒဲးလီၤ. အဃိသတးန့ၣ် ပစံးဘျုးဘၣ်က့ၤ ပသရၣ်ဟ့ၣ်သါလၢဒုးသ့ၣ်နီၣ်ထီၣ်က့ၤ ပှၤလၢမုၢ်တဂီၤညါအံၤ ပဝဲလၢအအိၣ်တ့ၢ်ဒံးဒီးအဖိဝၤသ့ၣ်တဖၣ်မ့ၢ်နီၤ သုကမၤကကနနဝဲ မ့ၢ်ယၤဒုးအိၣ်တ့ၢ်ဒီးဒ်လဲၣ် ယကဘၣ်စံးထီၣ်ပတြၢၤယဖိလီၤ. ပှၤဂုၤပှၤဂၤလၢယကစံးထီၣ်ပတြၢၤတအိၣ်လၢၤ ယဘၣ်စံးထီၣ်ပတြၢၤယဖိလီၤ. အဃိသတးန့ၣ် မ့ၢ်ဒၣ်တၢ်ဟ့ၣ်ဂံၢ်ဘါတၢ်ဒုးသ့ၣ်နီၣ်ထီၣ်လိာ်ပသး လၢတဂီၤညါအံၤလၢပသရၣ်ဟ့ၣ်သါနီၢ်ကစၢ်ဒၣ်ဝဲဒုးသ့ၣ်နီၣ်ပှၤဒီးပစံးဘျုးအီၤဒိၣ်မးလီၤ. အခဲအံၤန့ၣ်နီၤ ပကလဲၤဆူတၢ်ထုကဖၣ် ဒီးတချုးပလဲၤလၢတၢ်ထုကဖၣ်န့ၣ် ပကဟ့ၣ်တၢ်ဆၢကတီၢ်လၢပသရၣ် အဝဲဒၣ်ဟံၣ်ဖိဃီဖိကပာ်ဖျါထီၣ်န့ၢ်ပှၤ တၢ်ထုကဖၣ်အဂ့ၢ်အကျိၤန့ၣ်လီၤ. ပကဘၣ်မၤန့ၢ်အမူဖိပသ့ကိးမုၢ်နံၤမး တၢ်ကတိၤပှၤကိးမုၢ်နံၤဒီး ပသး ပနၢ်ကလိၤထီၣ်တစဲး, တဂီၤညါယထီၣ်ရ့ၣ်ခူမးတဘူးလၢၤဘၣ်, လၢသရၣ်ယသးမၤတဘီဘၣ်တဘီဘၣ်, တဘီဘၣ်လီၤ, ဆိကမိၣ်ဘၣ်က့ၤကၠီၣ်က့ၤသး, ယဆိကမိၣ်ပကြၢးမၤ, ပကြၢးမၤန့ၢ်ပသ့ကိးမုၢ်နံၤမး တၢ်ကတိၤမစါပှၤကိးမုၢ်နံၤဒီး, ဝဲနာ်က့မ့ၢ်ပနၢ်ကလိၤထီၣ်တစဲးဧါ, စံးဘျုးဘၣ်ကစၢ်ယွၤ ယဆိကမိၣ်တဂီၤညါအံၤ, ယသးကမၢဝဲဒၣ် အမိၢ်မ့တမ့ၢ်အဖံ အဝဲသ့ၣ်ဟဲပာ်ဖျါတၢ်ထုကဖၣ်ဂ့ၤ, ဘၣ်မနုၤလဲၣ်, အါတက့ၢ်ပထံၣ်တၢ်ထဲပပာ်ဖျါထီၣ်တၢ်ထုကဖၣ်ဂ့ၤဒီး တမ့ၢ်ကန္တာကစုံဘၣ်. အဃိန့ၣ် ဘၣ်ဆၣ်ဒ်လဲၣ်ဂ့ၤ, ပစံးဘျုးကစၢ်ယွၤ လၢ ယဲယဆိကမိၣ်, ဘၣ်ယဆိကမိၣ်မဲာ်ညါမး, ယမါတမ့ၢ်မၤကိၣ်လၢၤဘၣ် ယဆိကမိၣ်ဒ်န့ၣ်, ဘၣ်ဆၣ်ကစၢ်ယွၤကတဲာ်ကတီၤန့ၢ်ယၤ ယဟံၣ်ခိၣ်မုၣ်တကးဘၣ်, ကတဲာ်ကတီၤစ့ၢ်ကီးန့ၢ်ယၤ ဖိ ဖိမုၣ်ဖိတဂၤ, ဒီးဖိမုၣ်ဖိအံၤန့ၣ်မ့ၢ် ပစံးဘျုးအီၤဒိၣ်မး လၢအဝဲဒၣ် COVID အဆၢကတီၢ်ဒဲကးန့ၣ် ဟးတသ့လဲၤတသ့န့ၣ် ပတကိးဖိအိၣ်လၢဖိသၣ်ဒဲကး, ဒီးအဝဲဒၣ်ပသးခုတမံၤလၢ တမ့ၢ်ပသ့ပှၤလၢအဟီၣ်က့ၤ တမ့ၢ်ပှၤလၢအကအုကစွါထဲန့ၣ်ဘၣ်, အဝဲဒၣ် ယသ့ၣ်ညါတမၤကီမၤခဲပသ့ပှၤဒိၣ်ဒိၣ်မုၢ်မုၢ်, အိၣ်ဒၣ်အပူၤကွံာ်ခံသီသၢသီအမဲထီၣ်အဘ့ၣ်လိၤကိၣ်အဃိဒီး အန့ၣ်တဆံးတက့ၢ်လီၤ. အဃိပစံးဘျုးကစၢ်ယွၤလၢဟ့ၣ်လီၤပှၤဖိမုၣ်, ဒီးဒ်အဖံဖးဒိၣ်လၢလၢၢ်ဒိၣ်ယုၢ်န့ၣ်အမံၤအသိးန့ၣ်, ပဆၢဂ့ၤအီၤ အဝဲဒၣ်ကမ့ၢ်ဝဲဒၣ်တၢ်မုၢ်လၢ်အမူ လၢပှၤလၢအဘၣ်ထွဲဒီးကိးဂၤဒဲးအဂီၢ်, အတၢ်ဒိၣ်ထီၣ်ဆူညါအဂီၢ်, ဒီးတနံၤအံၤပသးခုအီၤန့ၣ် ယဖိမုၣ်ဖိ birthday တကးဒံးဘၣ် ပဒီပုၢ်ဝဲၢ်ခွါဒိၣ်စိဒီးမၤကလိဖိမုၣ်ဖိစ့ၢ်ကီး တနံၤညါအံၤလီၤ. အဝဲသ့ၣ်ခံဂၤအိၣ်ဖျဲၣ်တသီဃီ, မ့မ့ၢ်လၢန့ၣ်တဂၤ 2 နံၣ်, မ့မ့ၢ်လၢယဖိမုၣ်ဖိန့ၣ် အဝဲဒၣ် 1 နံၣ်, ဒီးပစံးဘျုးကစၢ်ယွၤဒိၣ်မး, ပှၤလၢ အဝဲဒၣ် ပသးခုတမံၤအီၤန့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤ ပဝဲသ့ၣ်တဖၣ် ကစၢ်ယွၤဟ့ၣ်လီၤပှၤ လၢဖိမုၣ်ဖိတဂၤအဃိသတးန့ၣ် ကစၢ်ယွၤကဟ့ၣ်လီၤစ့ၢ်ကီးပှၤတၢ်ကူၣ်ဘၣ်ကူၣ်သ့ လၢပကဘၣ်ပၢဆှၢဒုးဒိၣ်ထီၣ်အီၤဒ်လဲၣ်, ဒီးပဝဲပကဲဘူးတၢ်အိၣ်ဖှိၣ်သရၣ်အဖိဒီး ပသ့ၣ်ညါလီၤ. တၢ်အိၣ်ဖှိၣ်သရၣ်အဖိတကျါန့ၣ် အပာ်မံဟီသရၣ်န့ၣ် နီၢ်အါတက့ၢ် အဝဲသ့ၣ်တဖၣ် ထီၣ်လၢစ့ၢ်ဖီခိၣ်လၢ်လၢ် စံၣ်လီၤလၢ်လၢ်န့ၣ် ပှၤကိးအီၤတမုာ်ဘၣ်. ပှၤကိးအီၤတမုာ်ဘၣ်စ့ၢ်ဒီး ခီပညီလၢအသးဘၣ်တံာ်တာ် အဃိသတးအဝဲဒ်ယဆိကမိၣ် အဝဲဒၣ်တုၤခဲအံၤဒ် တမၤတံာ်တာ်ဒံးပှၤနီတမံၤဘၣ်. အဃိပစံးဘျုးကစၢ်ယွၤ ဒီးတၢ်ဒိၣ်ထီၣ်ဆူညါ ဒ်ပလုၢ်ထီၣ်ပာ်အီၤလၢကစၢ်ယွၤအသိးန့ၣ် ကမ့ၢ်ဖိမုၣ်တဂၤ လၢအိၣ်ဒီးတၢ်ဂံၢ်တၢ်ဘါ ဒီးကမ့ၢ်ပှၤတဂၤလၢ မၤကစၢ်ယွၤအတၢ်မၤ ယဲယဆိကမိၣ်မ့ၢ်အိၣ်တနံၣ်ခံနံၣ် သးလဲၤကိးလၢဆၣ်မုၢ်ပၢၤ သးမၤခးကၠၢကၠၢ ဒီးယဖိမုၣ်ခဲအံၤထံၣ်မၤဆိကမိၣ်လီၤအပိာ်ခွါလီၤ. နဒ်ကးလီၤအီကံ ကၤဝိၤလၢဂၤလီၤ အဖလၢ်ဖဲန့ၣ်ဂၤဒီးအပိာ်မုၣ်အပိာ်ခွါအဖီခိၣ် ပှၤတဲနဖိခွါ နဖိခွါအဖိမုၣ်အဃိသတးန့ၣ် ယကွၢ်ကမၣ်ကစီဒီ မ့ၢ်မးဒ်လၢတၢ်သးခုကစီၣ်ဘၣ်စ့ၢ်ပျ့ၤတစဲး အဃိသတးန့ၣ် မ့မ့ၢ်အမိၢ်ဒ်တကဲဘၣ် ဒီးအဒိၣ်ကတၢၢ်န့ၣ် အဝဲမ့ၢ်ပူန့ၢ်သနာ်က့ဒီး ပဝဲဒီမါခံဂၤသရၣ်ဟ့ၣ်သါတဲပှၤဒီး တဂီၤညါအံၤသရၣ်ဟ့ၣ်သါ မ့ၢ်လဲၤသ့ၣ်ညါဆိကဒီးဝဲဒၣ်သ့ၣ်ညါဒ်လဲၣ်. တၢ်လၢပဒီမါခံဂၤန့ၣ် တၢ်အဂၤဒ်ပတတဲဘၣ် မ့ၢ်သနာ်က့တခါန့ၣ် ယဲန့ၣ် သနာ်က့န့ၣ် ယကွၢ်တလိၤနီတစဲး. ယဲယမါန့ၣ် မံတဖုဘၣ်သနာ်က့အိၣ်တသ့ဘၣ်. အဃိဂီၤခီန့ၣ် အဝဲမံဖုန့ၢ်အဖိ သနာ်က့ကၠီၣ်လီၢ်ခံကဘၣ်ဖုဝဲဒၣ်တခီ တဘၣ်ဖုဝဲဒၣ်တခီအံၤန့ၣ် စီၤတၢ်လၢယအဲၣ်ဒိးတဲတခါန့ၣ် အဝဲဒၣ် ဒ်သိးအမိၢ်အီၤန့ၣ် သိၣ်အီၤဒ်သိးကအိၣ်ဒၣ်ယံာ်ယံာ်ဆ့ဆ့ဖိ ဘၣ်ဆၣ်မ့ၢ်တုၤဒီးယစုပူၤန့ၣ် အဝဲဒၣ် ယသိၣ်လီၤလၢခးမးမးဘျီ ယံာ်ဘျီယဖိမုၣ်ခဲက တၢ်န့ၣ် အဃိသတးကဒိၣ်ထီၣ်လၢတၢ်ကူၣ်ဘၣ်ကူၣ်သ့ဒီး ပကဒုးဒိၣ်ထီၣ်ဘၣ်လၢ တၢ်ကူၣ်ဘၣ်ကူၣ်သ့လၢတၢ်ဘၣ်ကစၢ်ယွၤအသးအဒိၣ်ကတၢၢ်ဒုး ပဆၢဂ့ၤဆၢဝါဘၣ်အမိၢ်လီၤ. အတၢ်အံးထွဲကွၢ်ထွဲအီၤ အကွၢ်အဘူးကတၢၢ်ဒ်အမိၢ်လီၤ. အဃိပစံးထီၣ်ပတြၢၤစ့ၢ်ကီး အမိၢ်လၢအဝဲဒၣ်အံးထွဲကွၢ်ထွဲအီၤတုၤလၢအခဲအံၤထံး ပထံၣ်ဘၣ်ဝဲဒၣ်မ့ၢ်တဲထီၣ်နာ်က့ လၢအဝဲဒၣ်အဖိအဂီၢ်ဒုး မ့ၢ်ပှၤတဂၤလၢထီဘိဒီးဘါထုကဖၣ်ဒီးဆၢဂ့ၤဘၣ်အီၤန့ၣ်လီၤ. အဃိတနံၤညါအံၤလၢနီၢ်သးတကပၤ စ့ၢ်ကီးသုတဒိၣ်ထီၣ်ထဲနီၢ်ခိတကပၤတဂ့ၤ ကဒိၣ်လၢနီၢ်သးတကပၤစ့ၢ်ကီး ပဆၢဂ့ၤဘၣ်ဖိမုၣ်ဖိ ဒီးအဒိၣ်ကတၢၢ် တနံၤညါအံၤ ပဝဲကစၢ်ယွၤဟ့ၣ်လီၤပှၤဖိမုၣ်ဖိ ဒီးတကးဒံးဘၣ် ကစၢ်ယွၤဟ့ၣ်လီၤပှၤ ခရံာ်တၢ်အိၣ်ဖှိၣ်တဖုအံၤ လၢပဝဲသ့ၣ်တဖၣ် ပမၤသကိးဘၣ်တၢ် လၢကစၢ်တၢ်သးခုကစီၣ်တၢ်ဖံးတၢ်မၤ ပဒီမါခံဂၤ မ့ၢ်အိၣ်ပတဲလီၤ ပတမ့ၢ်တၢ်နီတမံၤ ပဝဲပအိၣ်ဖဲန့ၣ် ဘျဲၣ်ဒီဒူၣ်လီၤ. အဂ့ၢ်ဒ်လဲၣ် မၤကတၢ်ဆၢကတီၢ်တမုာ်လီၤ ယတဲခိၣ်ၡံၣ်ကၠံ လၢမၤန့ၢ်ကီၢ်ပှၤ အိမ်ထောင်စု စ့ တမဲာ်ညါ အိမ်ထောင်စု စ့ ဘၣ်မနုၤဃိသုတမၤလဲၣ်. အဝဲနာ်က့အါကိးဘၣ်စ့ၢ်မး တဲဒၣ် မၤလၢမဲာ်ညါမး အခဲအံၤပှၤမၤကသ့လၢ်. အဃိသတးပအိၣ်ဖဲကၠိကရၢၢ်န့ၣ် အိၣ်ထဲဘျဲၣ်လီၤ. အိမ်ထောင်စု စ့တအိၣ်နီတဂၤ. အဃိယမံၤပှၤပိာ်ခွါ ယမံၤပှၤပိာ်တဲ ပှၤမ့ၢ်ဖီၣ်ယဲယဃ့ၢ်လီၤ. ယဲယဃ့ၢ်သုသုသးလဲၤဃ့ၢ်ဖျဲၣ် စီၤ အိမ်ထောင်စု စ့တအိၣ်နီတဂၤ. ဘၣ်ဆၣ်ပစံးဘျုးကစၢ်ဘျုး ပအိၣ်ဒၣ်အံၤလၢဘျဲၣ် နာ်က့လီၤ ကစၢ်ယွၤတပာ်ဃီပှၤလၢဘျဲၣ်ဘၣ်. အိမ်ထောင်စု စ့တအိၣ်နီတဂၤဘၣ် နာ်က့လီၤ ပမၤသကိးကစၢ်ယွၤတၢ်ဖံးတၢ်မၤ အဒိၣ်ကတၢၢ်တၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ် ဒီးတၢ်အိၣ်ဖှိၣ်သ့ၣ်တဖၣ်နၢ်ပၢၢ်ပှၤ ပတလၢတပှဲၤဘၣ် ပဂံၢ်စၢ်ဘါစၢ်လၢတၢ်အါမံၤအါမံၤလီၤ. ဘၣ်ဆၣ်ပသးခုဒိၣ်မးလၢ သုပာ်ဒံးပှၤ ဒ်မ့ၢ်ဒၣ်ပှၤလၢအမၤသကိးတၢ်ဒီးသုအဃိ ပစံးဘျုးဘၣ်စ့ၢ်ကီး ခိၣ်နၢ်သရၣ်သမါသ့ၣ်တဖၣ်ကိးဂၤဒဲးန့ၣ်လီၤ. အဂၤတခါန့ၣ်သ့ၣ်နီၣ်ဘါထုကဖၣ်လၢအဝဲသ့ၣ်အဖံအဖု လီၤဆီဒၣ်တၢ်အဖံအဖုသ့ၣ်တဖၣ်အဂီၢ် ကိးဆူၣ်ချ့ ဒီးဒိၣ်ကတၢၢ်မုၢ်ဂၢ်ဖါတံၢ်သ့ၣ်တဖၣ် လီၤဆီဒၣ်တၢ် အဖံလၢလၢၢ်ဒိၣ်စ့ၢ်ကီး ကိးဆူၣ်ချ့ ဒီးဒီပုၢ်ဝဲၢ်သ့ၣ်တဖၣ်လၢဘၣ်ထွဲဒီးပှၤ ပသ့ၣ်နီၣ်ဘါထုကဖၣ်စ့ၢ်ကီးန့ၣ်တက့ၢ်. ဒီးပကဘါထုကဖၣ်လီၤဆီဒၣ်တၢ် တနံၤညါအံၤဒီပုၢ်ဝဲၢ်သ့ၣ်တဖၣ် လၢသူၣ်အိၣ်သးအိၣ် ဒီးမၤစၢၤသကိး ကဒဲခွါလၢ်ဒိၣ်ထူ စံးဘျုးအီၤဒိၣ်မးလၢဝဲဒၣ် decoration န့ၢ်ပှၤတၢ်ဂ့ၤဂ့ၤကလဲာ်, အကစၢ်ဘၣ်ယွၤလၢထဲလံာ်မဲာ်ဖျၢၣ်ကလီၤတဲာ်ဒီးအိၣ်ကွၢ်လၢတၢ်လီၢ်ခံဟဲနုာ်တဘျီကွၢ်, အဃိသတး စံးဘျုးဘၣ်အီၤ ဒ်သိးအညါလၢကတဲာ်ကတီၤသုကျဲန့ၢ်ပှၤ တၢ်ကတဲာ်ကတီၤတၢ်တူၢ်လိာ်, ခဲကပဘါယွၤမံဝံၤန့ၣ် ယဆိကမိၣ် ပအီၣ်သကိးမ့ၢ်တသ့နာ်က့, ပဝံသးစူၤဟံးဝဲဒၣ်တၢ်အဘိၣ်ဖိသ့ၣ်တဖၣ်ဒီး ပမ့ၢ်အီၣ်ဖဲသ့ကစီဒီ, ဒီးမ့ၢ်ဝံၤ ပကတဲာ်ကတီၤကးလီၤလၢပာ်စၢၤလီၤအဃိသတးန့ၣ်, ပဝံသးစူၤဒိးန့ၢ်အီၤမ့ၢ်ဝံၤခဲလၢာ်မး ပကက့ၤလၢ တၢ်ကလီၤဖးလီၤပသးန့ၣ်မ့ၢ်တၢ် ပသးအိၣ်တဲ ဒီးတဲဆိပာ်စ့ၢ်ကီးန့ၣ်လီၤ. တနံၤညါအံၤ ယဲနာ်က့ တရဲၣ်တကျဲၤဃာ်တၢ်မ့ၢ်ဘၣ်တၢ်ကတိၤဒီး တၢ်ထုကဖၣ်အဂ့ၢ်ဒ်န့ၣ် မ့ၢ်ဒၣ်ဖိမုၣ်ဖိတၢ်ဒိးဆူညါ, ဒီးအမိၢ်အပၢ်လၢမ့ၢ်ဒၣ်ပဝဲသ့ၣ်တဖၣ်လၢကစၢ်ဟ့ၣ်လီၤပှၤ ဒီးဖံဖု, ဒီးပှၤလၢအဘၣ်ထွဲဒီးအီၤအဒိၣ်ကတၢၢ်, ပဆၢဂ့ၤဘၣ်စ့ၢ်ကီး ပှၤလၢချံးန့ၣ်နံၤအိၣ်ဖျဲၣ်ဆၢက့ၤ, ကိးဂၤဒဲးဒီးပစံးဘျုးဘၣ်သရၣ်ဟ့ၣ်သါလီၤ. တနံၤညါအံၤ အဝဲဒၣ်သိၣ်လီၤသီလီၤပှၤ, ဒီးပဝဲသ့ၣ်တဖၣ်စ့ၢ်ကီးပသးခု လၢတၢ်သိၣ်ကီးပှၤ, လၢပကဘၣ်အိၣ်မူလၢကစၢ်အကလုၢ်ကထါ, ဒီးဒ်တၢ်သိၣ်တၢ်သီသ့ၣ်တဖၣ်အံၤအသိးန့ၣ် သးခုဒိၣ်မးလၢကစၢ်ယွၤကတဲာ်ကတီၤန့ၢ်ပှၤတၢ်ခဲလၢာ် မ့ၢ်တၢ်အဂ့ၤကတၢၢ်လီၤ. ဒီးပစံးဘျုးဘၣ်စ့ၢ်ကီးသရၣ်စၢ်ဘျဲၣ်အမါ အဝဲဒၣ်လၢဖိမုၣ်အနံၤအိၣ်ဖျဲၣ်ဆၢက့ၤန့ၣ် သ့ၣ်ညါဆိဝဲဒၣ်, နီၢ်တမၤစံးဘျုးလၢသ့ၣ်ညါဆိဝဲဒၣ်, မ့ၢ်ဆှၢဝဲခံဆှၢဝဲတတ့ၢ် ပတၢ်အီၣ်တၢ်အီခဲလၢာ်န့ၣ် တဲဒၣ်ကလၢာ်မဆါ ထဲလဲၣ်န့ၣ်တဲသး, အဝဲဒၣ်ကတဲာ်ကတီၤဆိန့ၢ်ဝဲဒၣ် အလံၤမုၣ်ဖိအဂီၢ်တၢ်ခဲလၢာ်ခဲဆ့အဃိ ပစံးဘျုးဘၣ်စ့ၢ်ကီးသရၣ်စၢ်ဘျဲၣ်အမါလၢမ့ၢ်သရၣ်မုၣ်ဘဲဖီ လၢဝဲဒၣ်ကတဲာ်ကတီၤန့ၢ်ဝဲဒၣ် ဖိမုၣ်ဖိအတၢ်အီၣ်တၢ်အီဒီးတၢ်တူၢ်လိာ်ခီၣ်ဆၢခဲလၢာ်ခဲဆ့အဃိန့ၣ်လီၤ. ပစံးဘျုးဘၣ် ယွၤပှၤဂီၢ်မုၢ် သရၣ်သမါပခိၣ်ပနၢ် ဒီးပဒီပုၢ်ဝဲၢ်လီၤဆီဒၣ်တၢ်ပတခွါ အဝဲဒၣ်ယတဲအီၤ မၤကဟဲ နတဟဲအိၣ်သကိးပှၤယံာ်လံ အဝဲဒၣ်စ့ၢ်ကီးဟဲပာ်လုၢ်ပာ်ပှ့ၤပှၤ ဒီးအဝဲဒၣ်ဟဲ ဒီးပဝဲဒီပုၢ်ဝဲၢ်သ့ၣ်တဖၣ် လၢပတမၤဖံးစၢ်နီတဂၤဘၣ် မ့ၢ်ဒၣ်ပကွဲလၢထးခိၣ်တနီၤနီၤဒီး ပကွဲအီၤမ့ၢ်တုၤယၤတတုၤယၤတဲဒီး ဘၣ်ဆၣ် ပာ်သူၣ်ပာ်သးဝဲဒၣ်ဒီးပာ်လုၢ်ပာ်ပှ့ၤပတၢ်ကွဲဒီး ဟဲကိးဂၤဒဲးအံၤန့ၣ် မ်တၢ်ဆိၣ်ဂ့ၤလၢအဘၣ်ဖံးဖိဃီဖိအသိးန့ၣ် ကဘၣ်စ့ၢ်ကီးပဒီပုၢ်ဝဲၢ်သ့ၣ်တဖၣ်ကိးဂၤဒဲး ဒီးပကဒိၣ်ထီၣ် မၤသကိးဘၣ်တၢ်သးခုကစီၣ်တၢ်ဖံးတၢ်မၤ ဒီးနုာ်လီၤကဒီးလၢနံၤလၢကစၢ်ယွၤဒုးမူပှၤ လၢပကဂံၢ်ထီၣ်က့ၤကစၢ်အဘျုးအဖှိၣ်ကိးဂၤဒဲးန့ၣ် မ့ၢ်ပတၢ်ဆၢဂ့ၤလိာ်ပသးကဒဲကဒဲ ဒီးပာ်ဖျါထီၣ်စ့ၢ်ကီးတၢ်ထုကဖၣ်အဂ့ၢ်ဒီး ပလုၢ်ထီၣ်စ့ၢ်ကီးဖိတဂၤအံၤ လၢကစၢ်ယွၤအဘီအမုၢ်အီၤလၢကမ့ၢ်ခါဆူညါ ပှၤကဲဘျုးကဲဖှိၣ်ဒ်အမံၤအသိး ဒီးကမ့ၢ်ပှၤလၢ ကစၢ်ယွၤအတၢ်တိာ်လၢထီၣ်ပှဲၤထီၣ်န့ၣ် မ့ၢ်ပတၢ်ဆၢဂ့ၤအီၤန့ၣ်လီၤ. မ်ယွၤဆိၣ်ဂ့ၤက့ၤ ယွၤပှၤမုၣ်ကိးဂၤဒဲးလၢတနံၤအံၤဟဲ ဒီးပာ်ဖျါထီၣ်တၢ်အဲၣ်တၢ်ကွံ ကိးဂၤဒဲးန့ၣ်လီၤ. သရၣ်ဟ့ၣ်သါတဲဒၣ်ပှၤ ဦးစားပေး ပမၤနတဲဒံးဧါ, နတဲလီၤ, တၢ်ဘျုးဒိၣ်မးလီၤ. အမိၢ်သးတဲဒၣ်ပှၤ အပၢ်အီၤ တအိၣ်ဘၣ် မ့ၢ်တအိၣ်လၢၤဒ်အီၤသ့ၣ် ကသးမံဒီးယၤခဲလၢာ်လီၤ. အဃိသတးန့ၣ် တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤပတၢ်အိၣ်ဖှိၣ်သရၣ်လီၤ. ယဘၣ်ဖျ့ၣ်န့ၢ်က့ၤအီၤတစဲး, ယဆိကမိၣ်ဒိၣ်ပသ့အီၤလီၤ. အဝဲတဲဝဲဒၣ်လၢ သရၣ်ဟ့ၣ်သါတဲပသ့တၢ်န့ၣ် သးဝံၣ်ဒီးသးခိၣ်မးတဘူၣ်ဘၣ်ဒုး, တမ့ၢ်အီၤဘျးလဲၣ်နီၤ, ကမ့ၢ်အီၤလီၤ အဆံးဆံးဖိလီၤသနီၤ, အဝဲဒုး ကမၤဝဲဒၣ်ဂ့ၤဂ့ၤလၢလၢပှဲၤပှဲၤလီၤ. အခဲအံၤန့ၣ် တချုးပလဲၤလၢတၢ်ထုကဖၣ် အလၢအပှဲၤဒံးဘၣ်န့ၣ် ပကနၢ်ဟူဘၣ်တၢ်သးအုးဆၢဂ့ၤဆၢဝါလၢ ပသရၣ်ဟ့ၣ်သါ ဒီးပသရၣ်မုၣ်မူၡ့အါဘီၣ်နီၤ, ဒ်အဝဲတၢ်ကတိၤဝဲအသိးန့ၣ် အဝဲ ပဟ့ၣ်အီၤတၢ်ဆၢကတီၢ်ခံဂၤ. ဆၢဂ့ၤဘၣ်နၤလၢနအိၣ်ဖျဲၣ်မုၢ်နံၤ, မ်ယွၤတၢ်ဆိၣ်ဂ့ၤအဟဲလီၤဘၣ်နၤ, နမုၢ်နံၤမုၢ်သီလၢခီဖျိဆူညါ, ဃ့လၢယွၤကဆှၢလၢ တၢ်သးခု ဒီးတၢ်သးမုာ်, မ်ကအိၣ်ပှဲၤနသး, မ်ယွၤတၢ်ဆိၣ်ဂ့ၤလၢလုၢ်ပှ့ၤနိၣ်, မ်ကအိၣ်ဒီးနၤလီၤစိၤ. ဆၢဂ့ၤဘၣ်နၤလၢနအိၣ်ဖျဲၣ်မုၢ်နံၤ, မ်ယွၤတၢ်ဆိၣ်ဂ့ၤအဟဲလီၤဘၣ်နၤ, နမုၢ်နံၤမုၢ်သီလၢခီဖျိဆူညါ, ဃ့လၢယွၤကဆှၢလၢ်နၤ, တၢ်သးခု ဒီးတၢ်သးမုာ်, မ်ကအိၣ်ပှဲၤနသး, မ်ယွၤတၢ်ဆိၣ်ဂ့ၤလၢလုၢ်ပှ့ၤနိၣ်, မ်ကအိၣ်ဒီးနၤလီၤစိၤ, တၢ်သးခု ဒီးတၢ်သးမုာ်, မ်ကအိၣ်ပှဲၤနသး, မ်ယွၤတၢ်ဆိၣ်ဂ့ၤလၢလုၢ်ပှ့ၤနိၣ်, မ်ကအိၣ်ဒီးနၤလီၤစိၤ, မ်ယွၤတၢ်ဆိၣ်ဂ့ၤလၢလုၢ်ပှ့ၤနိၣ်, မ်ကအိၣ်ဒီးနၤလီၤစိၤ. ပစံးဘျုးဘၣ်က့ၤ ပသရၣ်ဟ့ၣ်သါဒီးပသရၣ်မုၣ် လၢအဝဲသးဝံၣ်ဆၢဂ့ၤဆၢဝါပှၤ တၢ်သးဝံၣ်ဖိလၢအမုာ် ဒီးအကလုၢ်ဖိလၢအမုာ်န့ၣ်လီၤ. အခဲအံၤန့ၣ် ပကလဲၤဆူတၢ်ထုကဖၣ်အလၢအပှဲၤ, ဒီးပကသးဝံၣ်တၢ်ထုကဖၣ်ထဲတဆၢဧိၤ, မ့ၢ်ဝံၤဒီးပဃ့ကညးဘၣ်ပနဲၣ်ရွဲၣ် ပသရၣ်မုၣ်အါမုၣ် အဝဲဒၣ်ကဆှၢဝဲဒၣ်ဟံၣ်ဖိဃီဖိ ဒီးပဝဲသ့ၣ်တဖၣ်လၢတၢ်ထုကဖၣ်န့ၣ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤ လၢဟီၣ်ခိၣ်လီၤ. ဒုးတီၤလီၤယၤ လၢယၤမဲာ်ညါ မၤပျီ ဃ့ဘါထုကဖၣ်သကိး လၢပှဲၤဒီးတၢ်အဲၣ်တၢ်သးကညီၤသ့တၢ်လၢာ် ပၢ်သးဘိစီဆှံယွၤပကစၢ်ဧၢ, တၢ်ဘျုးဒိၣ်မးန့ၣ်လီၤ. အဘူးကတၢၢ်ဒီးတနၤညါနပုၢ်မံနဲပှၤ, ပမံဘၣ်ဝဲမုာ်ခုၣ်ခုၣ် ပူၤဖျဲးဒီးကယဲၢ်မ့ၢ်တၢ်ကူၣ်အၢဖးသီ, တၢ်ကီတၢ်ခဲအကလုာ်ကလုာ်, တဂီၤညါအံၤ နဟ့ၣ်ကဒီးပှၤတၢ်မူအသါ, နဟ့ၣ်ကဒီးပှၤမုၢ်နံၤဃံလၤအသီတနံၤ, လၢပကလဲၤက့ၤဖံးမၤအိၣ်ဆိးလၢအပူၤအဃိ တၢ်ဘျုးဒိၣ်မးန့ၣ်လီၤ. ပစံးဘျုးနၤလၢတၢ်ခဲလၢာ်အဃိ, ဒီးတဂီၤညါအံၤ ပဒိးန့ၢ်စ့ၢ်ကီးတၢ်ခွဲးတၢ်ယာ် လၢပသရၣ်ဒိၣ်ဒီးဟံၣ်ဖိဃီဖိသ့ၣ်တဖၣ်အတၢ်စံးဘျုးစံးဖှိၣ် ခီဖျိလၢကစၢ်ဟ့ၣ်န့ၢ်သါအီၤဖိမုၣ်ဆံးဖိ ပှဲၤထီၣ်တနံၣ် အတၢ်စံးဘျုးအတၢ်ဘူၣ်တၢ်ဘါ ကွဲဃီၤပှဲၤယွၤပှၤဂီၢ်မုၢ်သ့ၣ်တဖၣ်, ဒ်သိးဒီးပကဟဲဒီးဘူၣ်သကိးဘါသကိး စံးဘျုးစံးထီၣ်ပတြၢၤသကိး ဒီးအဝဲသ့ၣ်အဃိ တၢ်ဘျုးဒိၣ်မးန့ၣ်လီၤ. ပၢ်သးဘိယွၤဧၢ, ပစံးဘျုးစ့ၢ်ကီးနၤ လၢတဂီၤညါအံၤ ပနၢ်ဟူဘၣ်ကစၢ်ယွၤအကလုၢ်ကထါ လၢဟ့ၣ်ဂံၢ်ဟ့ၣ်ဘါပှၤ, လၢဟ့ၣ်ပှၤတၢ်သ့ၣ်ညါနၢ်ပၢၢ်အါထီၣ် လၢပှၤဟံၣ်ဖိဃီဖိသ့ၣ်တဖၣ် ပကဘၣ်အိၣ်မူ ဒီးတဂၤဒီးတဂၤအဖီခိၣ် လၢပကဘၣ်ကဲဘျုးကဲဖှိၣ် ပကဘၣ်ကဲထီၣ်စ့ၢ်ကီးတၢ်မၤစၢၤတဂၤဒီးတဂၤ, ဒီးသူၣ်ထီၣ်အါထီၣ်ပတၢ်အဲၣ်တၢ်ကွံ တၢ်နၢ်ပၢၢ်လိာ်သးသ့ၣ်တဖၣ်အသိးန့ၣ် ပၢ်သးဘိယွၤဧၢ, တၢ်ကစၢ်ကလုၢ်ကထါသ့ၣ်တဖၣ်အံၤန့ၣ် ကမူလၢပသးပူၤ, ဒီးပကမ့ၢ်ပှၤသ့ၣ်တဖၣ်လၢ အိၣ်မူ နီၢ်နီၢ်လၢပဟံၣ်ဖိဃီဖိအပူၤ, ဒီးပကမ့ၢ်ပှၤသ့ၣ်တဖၣ်လၢ ကဲထီၣ်စ့ၢ်ကီးတၢ်ကပီၤ လၢပှၤလၢအဘၣ်ထွဲဒီးပှၤသ့ၣ်တဖၣ်အဂီၢ်ကသ့ ဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤက့ၤပသရၣ်ဟ့ၣ်သါ လၢဟ့ၣ်ခီဟ့ၣ်နီၤယွၤအကလုၢ်ကထါ, ကစၢ်ကဆိၣ်ဂ့ၤအီၤ, ဒီးကစၢ်ကသူဒံးအီၤလၢယွၤအတၢ်ဖံးတၢ်မၤဒိၣ်ဒိၣ်မုၢ်မုၢ်, ဃုာ်ဒီးဟံၣ်ဖိဃီဖိ ဒီးဖိမုၣ်ဆံးလၢဘၣ်ထွဲဒီးအီၤ ကမၤသကိးဘၣ်ယွၤအတၢ်ဖံးတၢ်မၤဒိၣ်ဒိၣ်မုၢ်န့ၣ်တက့ၢ်. ပၢ်သးဘိယွၤဧၢ, တဂီၤညါအံၤ ပအဲၣ်ဒိးဃ့ထီၣ်တၢ်လၢပသရၣ်ဒိၣ် ဒီးဟံၣ်ဖိဃီဖိသ့ၣ်တဖၣ်အဂီၢ်န့ၣ်လီၤ. ဒ်အဝဲပာ်ဖျါထီၣ်အတၢ်ထုကဖၣ်အဂ့ၢ်အကျိၤသ့ၣ်တဖၣ်အသိးန့ၣ် ပၢ်သးဘိယွၤသ့ၣ်ညါခဲလၢာ်စ့ၢ်ကီးန့ၣ်လီၤ. ဒ်မ့ၢ်ဝဲဒၣ် ပှၤလၢအကွၢ်သိ ဒီးကွၢ်တၢ်အိၣ်ဖှိၣ်, ဒီးမ့ၢ်ပှၤလၢဟ့ၣ်လီၤအသးလၢယွၤအတၢ်ဖံးတၢ်မၤ, ဒီးမ့ၢ်စ့ၢ်ကီးဟံၣ်ခိၣ်ဃီခိၣ်, မ့ၢ်စ့ၢ်ကီးဝၤတဂၤ လၢဟံၣ်ပူၤဃီပူၤအသိးန့ၣ် ပၢ်သးဘိယွၤဧၢ, ဟ့ၣ်အီၤတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါ, ဒီးခဲအံၤအဝဲအိၣ်ဒီးနီၢ်ခိတၢ်ဂံၢ်စၢ်ဘါစၢ်တဆံးတက့ၢ်လီၤ. ဘၣ်ဆၣ်မ့ၢ်ပှၤလၢဟ့ၣ်လီၤအသး ဟ့ၣ်လီၤအတၢ်ဆၢကတီၢ်ဒီးကျဲးစၢးဝဲဒၣ် အဃိပထံၣ်ဘၣ်လၢအဝဲတလီၤတူာ်လီၤကာ်လၢအတၢ်ဖံးတၢ်မၤအပူၤဘၣ်. ဒ်န့ၣ်အသိးလၢဟံၣ်ပူၤဃီပူၤစ့ၢ်ကီး ကမ့ၢ်ပၢ်တဂၤ ကမ့ၢ်ဝၤတဂၤ လၢအိၣ်ဒီးမၤလၢပှဲၤမူဒါ လၢတၢ်ကဟုကယာ်ဖိမါမ့ၢ်ဂ့ၤ, လၢတၢ်အဲၣ်တၢ်ကွံပူၤမ့ၢ်ဂ့ၤ, ပၢ်သးဘိယွၤဧၢ, ဟ့ၣ်အီၤတၢ်ကူၣ်သ့အလၢပှဲၤ, ဒီးဟံးစုနဲၣ်ကျဲအီၤစ့ၢ်ကီးန့ၣ်တက့ၢ်. လၢယွၤအတၢ်ဖံးတၢ်မၤအပူၤန့ၣ် ဘၣ်ကတဲာ်ကတီၤအသး, ဒီးတနၤတနၤဒၣ်လဲာ်န့ၣ် အဝဲမံဘၣ်ဝဲ 2 နၣ်ရံၣ် 3 နၣ်ရံၣ်လီၤ. ဘၣ်ဆၣ်ဒီးကစၢ်ဟ့ၣ်အီၤတၢ်ဂံၢ်တၢ်ဘါအဃိ ပစံးဘျုးနၤ, ဒ်မ့ၢ်ပှၤတဂၤလၢဟ့ၣ်လီၤအသး ဒီးကတဲာ်ကတီၤအသးထီဘိလၢကစၢ်ယွၤအကလုၢ်ကထါအသိးန့ၣ်, ယွၤအကလုၢ်ကထါလၢကတဲာ်ကတီၤဝဲသ့ၣ်တဖၣ်အံၤန့ၣ် ကမ့ၢ်ဒၣ်ဝဲကစၢ်ယွၤကတိၤတၢ်ဒီးအီၤ ဆူယွၤအပှၤဂီၢ်မုၢ်ခီဖျိလၢအီၤ, ဒီးအဝဲအတၢ်စံးတၢ်ကတိၤအတၢ်ဟ့ၣ်ခီဟ့ၣ်နီၤသ့ၣ်တဖၣ် ကကဲထီၣ်သးအတၢ်ဂံၢ်တၢ်ဘါလၢလၢပှဲၤပှဲၤကသ့ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤစ့ၢ်ကီးသရၣ်မုၣ်န့ၣ်လီၤ. အဝဲစ့ၢ်ကီးဘၣ်အံးထွဲကွၢ်ထွဲဖိမုၣ်ဆံး, ဘၣ်ဟ့ၣ်လီၤအသးလၢမုၢ်နၤမုၢ်ဆါ, ဒီးဘၣ်ကိးမံကိးဂဲၤ ဟ့ၣ်အီၤတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါလၢနီၢ်ခိ လၢသူၣ်လၢသး, ဟ့ၣ်အီၤတၢ်အဲၣ်တၢ်သးစူၤလၢလၢပှဲၤပှဲၤ လၢတၢ်အံးထွဲကွၢ်ထွဲအပူၤစ့ၢ်ကီး, ဒီးကဟ့ၣ်ထီၣ်ဘၣ်မိၢ်နုၢ်ထံလၢအဂ့ၤ, ဒီးဖိမုၣ်ဆံးဖိစ့ၢ်ကီး နဆှၢခီဖျိတ့ၢ်လံအီၤလံ, ဒီတနံၣ်ညါ အဝဲလဲၤခီဖျိဘၣ်ဝဲဒၣ် ဒ်ပၢ်တီၣ်ထီၣ်တၢ်ထုကဖၣ်အသိး, အဝဲတမၤကီမၤခဲမိၢ်ပၢ်သ့ၣ်တဖၣ်ဒိၣ်ဒိၣ်မုၢ်မုၢ်ဘၣ်, အိၣ်ဆူၣ်အိၣ်ချ့ဒ်အကြၢးဒီးအီၤကစီဒီအဃိ ပစံးဘျုးနၤ, ဆိၣ်ဂ့ၤက့ၤဖိမုၣ်ဆံးဖိအံၤအတၢ်ဒိၣ်ထီၣ်န့ၣ်တက့ၢ်. ပဝဲပှၤလၢအဘၣ်ထွဲဒီးအီၤသ့ၣ်တဖၣ်စ့ၢ်ကီး, ပသုတကဲထီၣ် တၢ်ကီတၢ်ခဲလၢဖိမုၣ်ဆံးအတၢ်ဒိၣ်ထီၣ် ခီဖျိလၢပတၢ်သကဲးပဝးသ့ၣ်တဖၣ်အပူၤတဂ့ၤ, မ့မ့ၢ်တခီ ပကဟ့ၣ်ထီၣ်ဘၣ်တၢ်အဂ့ၤကတၢၢ်, ဒ်သိးဒီးအဝဲအတၢ်ကွၢ်လိကွၢ်ဒိးသ့ၣ်တဖၣ်အံၤန့ၣ် ကမ့ၢ်တၢ်ကွၢ်လိလၢအဂ့ၤအီၤန့ၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးအဝဲဒ်အမ့ၢ်ပှၤလၢဟဲလီၤ စီၤလီၤသွဲၣ်လၢပှၤမၤတၢ်သးခုကစီၣ် ယွၤအတၢ်ဖံးတၢ်မၤအသိး ခါဆူညါစ့ၢ်ကီး ပမုၢ်လၢ်လၢအဝဲစ့ၢ်ကီးကကဲထီၣ်ဘၣ်က့ၤ ပှၤလုၢ်ဒိၣ်ပှ့ၤဒိၣ်လၢစိာ်ကဖီထီၣ်က့ၤ တၢ်သးခုကစီၣ်အတၢ်ဖံးတၢ်မၤ ဒိၣ်ထီၣ်ဘၣ်လၢတၢ်ကူၣ်သ့ တၢ်သ့ၣ်ညါ တၢ်သူၣ်ဖး တၢ်သးဆး, ဒီးအိၣ်ဒီးတၢ်နုာ်လိၤနၤလိၤ, ဒီးကအိၣ်ဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤ, ဒီးခါဆူညါကမ့ၢ်က့ၤ ပှၤလုၢ်ဒိၣ်ပှ့ၤဒိၣ်, ကမ့ၢ်ပှၤခိၣ်ဒိၣ်နၢ်လဲၢ်, ဒီးစိာ်ဘၣ်တၢ်သးခုကစီၣ်ဒ်မိၢ်ပၢ်သ့ၣ်တဖၣ်အသိးကသ့ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိး ပၢ်သးဘိယွၤကဆိၣ်ဂ့ၤဘၣ်က့ၤ အဝဲသ့ၣ်အဟံၣ်ဖိဃီဖိ, တၢ်လၢအလိၣ်ဒီးအဝဲသ့ၣ် ကြၢးဒီးအဝဲသ့ၣ် လၢတၢ်အိၣ်တၢ်ဆိးမ့ၢ်ဂ့ၤ, လၢတၢ်ရ့လိာ်ဘၣ်ထွဲအပူၤခဲလၢာ်စ့ၢ်ကီး ပၢ်ယွၤဧၢ, နတၢ်ဆိၣ်ဂ့ၤကအိၣ်ဒီးအဝဲသ့ၣ် ကိးမံၤဒဲးစ့ၢ်ကီးန့ၣ်တက့ၢ်. ဒ်န့ၣ်အသိး ပဆၢဂ့ၤဆၢဝါဘၣ်စ့ၢ်ကီး မိၢ်ပၢ်ခံခီယာ်ဘးစ့ၢ်ကီးန့ၣ်လီၤ. လၢတၢ်လီၢ်တတီၤအံၤ ပှၤလၢဟဲအိၣ်သကိးအိၣ်ပဟၢဒီးအဝဲသ့ၣ်ဒ်အမ့ၢ်ဝဲဒၣ် ပတံၤပညါခံဂၤ အနီၢ်ကစၢ်ဒၣ်ဝဲစ့ၢ်ကီးအိၣ်လၢနံၣ်အိၣ်လါအိၣ်အဆၢကတီၢ်လံ, ဟ့ၣ်အီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤ ကဆၢထၢၣ်ဘၣ်ဒံးလၢဖိလံၤသ့ၣ်တဖၣ်အဂီၢ်, ဒီးကဲထီၣ်ဘၣ်ဒံးတၢ်လၤတၢ်ကပီၤလၢဖိလံၤသ့ၣ်တဖၣ်အဂီၢ်, ကဲထီၣ်တၢ်ဂံၢ်တၢ်ဘါလၢဖိလံၤသ့ၣ်တဖၣ်အဂီၢ်န့ၣ်တက့ၢ်. အတံၤအနီၢ်ကစၢ်ဒၣ်ဝဲ အသီ 30 အဝဲချုးန့ၢ်စ့ၢ်ကီးနံၣ်အိၣ်ဖျဲၣ်ဆၢက့ၤန့ၣ်လီၤ. အဃိသတးပဆၢဂ့ၤဆၢဝါအီၤ လၢကပှဲၤဒီးတၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါလၢနီၢ်ခိလၢသူၣ်လၢသး ဒီးတၢ်လၢအမၤဝဲတမံၤလၢ်လၢ်, တၢ်လၢအကူၣ်ထီၣ်ဖးလီၤဆိကမိၣ်ဝဲဒီးဟ့ၣ်ခီဟ့ၣ်နီၤဝဲဒၣ် တမံၤလၢ်လၢ်လၢဖိလံၤသ့ၣ်တဖၣ်အအိၣ်န့ၣ် ကမ့ၢ်တၢ်ဟဲခီဖျိသးလၢကစၢ်ကသ့ဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. ဒ်န့ၣ်အသိး အညါစ့ၢ်ကီးမ့ၢ်ပှၤလၢအဟ့ၣ်လီၤအသး လူၤထီၣ်အသး လၢယွၤအတၢ်ဖံးတၢ်မၤကိးဂီၤဒဲး ပဝဲသ့ၣ်တဖၣ်ဒၣ်လဲာ်န့ၣ် ပဂဲၤဆၢထၢၣ်တကဲဘၣ်. ပဟဲလၢ Dawn Prayer တတုၤဘၣ် အဝဲအနီၢ်ကစၢ်ဒၣ်ဝဲဟ့ၣ်လီၤအသး လၢတၢ်ဒ့တၢ်အူအဆၢကတီၢ်ကိးဆၢကိးကတီၢ်ဒဲးန့ၣ်လီၤ. ဆိၣ်ဂ့ၤက့ၤအီၤန့ၣ်တက့ၢ်. ဒီးဟ့ၣ်အီၤတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါလၢလၢပှဲၤပှဲၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိး ပုၢ်ဒ့ခွါစတံစ့ၢ်ကီး အဝဲဟဲအိၣ်သကိးဘၣ်ဒီးမိၢ်ပၢ်ဒီးဝဲၢ်သ့ၣ်တဖၣ်အသိးန့ၣ် လၢယွၤအတၢ်ဖံးတၢ်မၤအပူၤ ဒ်တၢ်သ့တၢ်လၢ်အိၣ်ဒီးအီၤအသိးန့ၣ် ကဒိးသူဘၣ်အသး ဒီးကမ့ၢ်ပှၤတဂၤလၢ ဒ်မ့ၢ်သးစၢ်တဂၤအသိး ပၢ်ယွၤကဆှၢအကျဲ ဒီးအဝဲကအိၣ်စ့ၢ်ကီးဒီးတၢ်တိာ်တၢ်မုၢ်လၢ်တၢ်ဖံးတၢ်မၤသ့ၣ်တဖၣ်စ့ၢ်ကီးအဃိ ပၢ်ယွၤကကတဲာ်ကတီၤက့ၤတၢ်အဂ့ၤကတၢၢ် ဒီးဒုးဘၣ်သဂၢၢ်အီၤဒီးတၢ်ဆိၣ်ဂ့ၤ ဒီးကမ့ၢ်ပှၤလၢထီဘိစံးဘျုးစံးထီၣ်ပတြၢၤဘၣ်နၤလၢအတၢ်အိၣ်မူပူၤ, ဒီးလၢအတၢ်အိၣ်မူပူၤန့ၣ် ကမ့ၢ်ပှၤတဂၤလၢအကဲဘျုးကဲဖှိၣ် ကဲထီၣ်တၢ်ဆိၣ်ဂ့ၤလၢဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်အဂီၢ် ကသ့ဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးပသ့ၣ်ညါဘၣ်စ့ၢ်ကီးလၢပဒီပုၢ်ဝဲၢ် ပဝဲၢ်ခွါ လၢအပှဲၤထူထူအဲၣ်စ့ၢ်ကီး အဝဲချုးန့ၢ်နံၣ်အိၣ်ဖျဲၣ်ဆၢက့ၤ ဃုာ်ဒီးအဖိခွါဖိစ့ၢ်ကီးန့ၣ်လီၤ. ပၢ်သးဘိယွၤ ပဆၢဂ့ၤဆၢဝါဘၣ်စ့ၢ်ကီးအဝဲသ့ၣ်လၢအတၢ်ချုးန့ၢ်နံၣ်အိၣ်ဖျဲၣ်ဆၢက့ၤတဘျီညါအံၤစ့ၢ်ကီး ယွၤကဆိၣ်ဂ့ၤက့ၤအဝဲသ့ၣ်ကပှဲၤဒီးတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါလၢနီၢ်ခိလၢသူၣ်လၢသး ဒီးအဝဲသ့ၣ်အိၣ်လၢတၢ်လီၢ်လၢဝ့ၢ်တကူၣ်စ့ၢ်ကီးန့ၣ် ပၢ်သးဘိယွၤကဆှၢအီၤ ဒုးပူၤဒုးဖျဲးအီၤဒီး ကယဲၢ်မ့ၢ်တၢ်ကီတၢ်ခဲအကလုာ်ကလုာ် ဆၢကတီၢ်ခဲအံၤ တၢ်ဆၢကတီၢ်တမ့ၢ်လၢအဂ့ၤဘၣ်အဃိ ပၢ်ယွၤကဆှၢအဝဲသ့ၣ်လၢတၢ်ဖံးတၢ်မၤအပူၤ တၢ်အိၣ်တၢ်ဆိးအပူၤခဲလၢာ်စ့ၢ်ကီး ဒီးတၢ်အနံၣ်အိၣ်ဖျဲၣ်ဆၢက့ၤအံၤ ကဟဲစိာ်န့ၢ်အီၤတၢ်သးခုတၢ်သးမုာ်တၢ်သးမံ ဒီးမူမၤလၤကပီၤအါထီၣ်ဘၣ်နၤလၢတၢ်အိၣ်မူပူၤကသ့ဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးပဆၢဂ့ၤဆၢဝါဘၣ်စ့ၢ်ကီး ပညါလၢအိၣ်လၢလၢၢ်ဒိၣ်စ့ၢ်ကီးန့ၣ်လီၤ. အဝဲသ့ၣ်မ့ၢ်ဝဲဒၣ်ပှၤလၢဟ့ၣ်လီၤအသးလၢယွၤအတၢ်ဖံးတၢ်မၤ ဒီးပထံၣ်ဘၣ်လၢဖိမုၣ်ဖိခွါကိးဒံနီၢ်ဂၤဒဲး မ့ၢ်ပှၤလၢအမၤယွၤတၢ်ဖံးတၢ်မၤလၢအလီၢ်အသနၢၣ်စ့ၢ်ကီးန့ၣ်လီၤ. ကစၢ်ဆှၢတ့ၢ်လံအညါ အဝဲခဲအံၤအိၣ်လၢမုၢ်တံၢ်ပှၢ်တီၤအဆၢကတီၢ် ဘၣ်ဆၣ်ဒီးအိၣ်ဒီးဂံၢ်ဒီးဘါ အိၣ်ဆူၣ်အိၣ်ချ့ဒံးအဃိ ပစံးဘျုးနၤ ဒ်မ့ၢ်မိၢ်တဂၤ ဒ်မ့ၢ်ခိၣ်နၢ်တဂၤလၢအဆၢထၢၣ်တ့ၢ်ဝဲလံ ဆၢထၢၣ်တ့ၢ်လံလၢတၢ်အိၣ်ဖှိၣ်အပူၤ ဒီးလၢဟံၣ်ပူၤဃီပူၤအသိးန့ၣ် ပၢ်သးဘိယွၤကဆိၣ်ဂ့ၤဒံးအီၤ လၢအတၢ်အိၣ်မူခါဆူညါလၢအိၣ်လီၤတဲာ်သ့ၣ်တဖၣ်န့ၣ် ကမၤလၤကပီၤဘၣ်ဒ်ကစၢ်ဒိၣ်န့ၢ်ဒံးအလီၢ် တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢအကြၢးဒီးအီၤစ့ၢ်ကီးဟ့ၣ်လီၤဘၣ်အီၤန့ၣ်တက့ၢ်. ဒီးဒီပုၢ်ဝဲၢ်သ့ၣ်တဖၣ် အါတက့ၢ်မ့ၢ်ပှၤလၢအမၤယွၤတၢ်ဖံးတၢ်မၤသ့ၣ်တဖၣ်အသိးန့ၣ် ကစၢ်ကဆိၣ်ဂ့ၤဘၣ်က့ၤအဝဲသ့ၣ် လၢယွၤအတၢ်ဖံးတၢ်မၤအပူၤ အဝဲသ့ၣ်ကဟ့ၣ်လီၤဘၣ်ဒံးအသး ဒိၣ်ဒိၣ်မုၢ်မုၢ်အီၤန့ၣ် ဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. လီၤဆီပသ့ၣ်နီၣ်ဆၢဂ့ၤဆၢဝါက့ၤ ပသရၣ်ဒိၣ်ကဲဘျုးမူနီၢ်ကစၢ်ဒၣ်ဝဲ အိၣ်လၢနီၢ်ခိတၢ်ဂံၢ်စၢ်ဘါစၢ်ဒ်အမ့ၢ်အပှံာ် အတၢ်ဆူးတၢ်ဆါ အိၣ်ဒီးအဃၢ်သ့ၣ်တဖၣ်န့ၣ်လီၤ. ပၢ်ယွၤဧၢ, ဆိၣ်ဂ့ၤက့ၤအီၤလၢတၢ်အိၣ်ကသံၣ်ကသီသ့ၣ်တဖၣ်အပူၤ နစိနကမီၤကမၤတၢ်, ဒီးနကမၤဘူၣ်မၤဘျါက့ၤအီၤ, ဒီးအဝဲကဒိးသူဘၣ်ဒံးအသး ဒိၣ်ဒိၣ်မုၢ်မုၢ်, ဒီးနကဆိၣ်ဂ့ၤက့ၤဟံၣ်ဖိဃီဖိ လၢယွၤတၢ်ဖံးတၢ်မၤကသးခုမုၢ်လၢ်မၤဘၣ်ဝဲ ပှဲၤဒီးတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါကသ့ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်သးဘိယွၤဧၢ, ဆိၣ်ဂ့ၤမၤစၢၤဘၣ်က့ၤပသရၣ်ဒိၣ်, ဒီးအတၢ်ဖံးတၢ်မၤ, အတၢ်တိာ်တၢ်မုၢ်လၢ်ခါဆူညါလၢကမၤဝဲတမံၤဘၣ်တမံၤ လၢအိၣ်ဒီးအီၤခဲလၢာ်န့ၣ် ယွၤကဒုးလၢထီၣ်ပှဲၤထီၣ်အီၤ, ဒီးအဝဲကမၤလၤကပီၤဘၣ်ယွၤ ဒိၣ်ဒိၣ်မုၢ်မုၢ်ဃုာ်ဒီးဟံၣ်ဖိဃီဖိဒူၣ်ဖိထၢဖိ, ဒီးနကဆိၣ်ဂ့ၤက့ၤအဝဲသ့ၣ်ကိးဒံနီၢ်ဂၤဒဲးဃုာ်ဒီးပှၤလၢအဘၣ်ထွဲဒီးကိးဂၤဒဲးစ့ၢ်ကီးန့ၣ်တက့ၢ်. ဆိၣ်ဂ့ၤစ့ၢ်ကီးယွၤပှၤဂီၢ်မုၢ်ကိးဒံနီၢ်ဂၤဒဲး လၢတဂီၤညါအံၤ ဟဲဒီးပာ်ဖှိၣ်ထီၣ်အသးလၢတၢ်စံးဘျုးစံးဖှိၣ်တၢ်ဘူၣ်တၢ်ဘါ ကိးဂၤဒဲးစ့ၢ်ကီး ယွၤကဆိၣ်ဂ့ၤက့ၤအဝဲသ့ၣ်, ဒီးတၢ်တိာ်တၢ်မုၢ်လၢ်လၢအိၣ်ဒီးအီၤတမံၤလၢ်တမံၤဘၣ်တမံၤစ့ၢ်ကီး နကဒုးလၢထီၣ်ပှဲၤထီၣ်က့ၤအီၤစ့ၢ်ကီးန့ၣ်တက့ၢ်. ပၢ်သးဘိယွၤဧၢ, ဃ့ထီၣ်ကိးထီၣ်တၢ်လၢပသရၣ်ဒိၣ်အဂီၢ် ဒီးဟံၣ်ဖိဃီဖိသ့ၣ်တဖၣ်အဂီၢ်ဒုန့ၣ် တၢ်လိၣ်ကအိၣ်ဝဲဒၣ်ခဲလၢာ်ဒုပတထံၣ်သ့ၣ်ညါဘၣ်. ကစၢ်ကလူလီၤမၤပှဲၤဘၣ်က့ၤန့ၣ် အဝဲသ့ၣ်အတၢ်လိၣ်, ဒီးဒ်မ့ၢ်ပှၤသ့ၣ်တဖၣ်လၢဟ့ၣ်လီၤတ့ၢ်လံအသးလၢယွၤတၢ်ဖံးတၢ်မၤအပူၤအသိးန့ၣ်, ကသးခုဒီးမၤဘၣ်ဒံးဝဲဒိၣ်ဒိၣ်မုၢ်မုၢ်, ဒီးအဝဲသ့ၣ်အတၢ်အိၣ်မူ ကိးဆၢကိးကတီၢ်ဒဲးန့ၣ် ကမ့ၢ်ပှၤသ့ၣ်တဖၣ်လၢလီၣ်ဖျါထီၣ်ဘၣ်နလၤနကပီၤ လၢပှၤကိးဂၤဒဲးကထံၣ်ဘၣ်အဝဲသ့ၣ် ဒီးကသးခုဘၣ်ဝဲဒၣ်, ဒီးတၢ်အိၣ်မူကဆီတလဲသးခီဖျိလၢဒူၣ်ဖိထၢဖိသ့ၣ်တဖၣ်အံၤ အတၢ်ဖံးတၢ်မၤအတၢ်အိၣ်တၢ်ဆိးအဃိ ကသ့ဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. ဃ့ထီၣ်ကိးထီၣ်တၢ်, ပတမ့ၢ်ပှၤလၢပှၤပှဲၤပှၤတီပှၤလိၤပှၤစီပှၤဆှံဘၣ်. မ့မ့ၢ်တခီ ပဒိးသန့ၤထီၣ်ပသး ထဲလၢနဖိယ့ၣ်ၡူးခရံာ်မံၤဃ့ဒီးစံးဘျုးက့ၤနၤ, ဟ့ၣ်လီၤတၢ်ခဲလၢာ်လၢနစုပူၤလီၤ ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. စံးဘျုးဘၣ်က့ၤ ပသရၣ်မုၣ်အါမူလၢဘါထုကဖၣ် လၢပဝဲဒၣ်ခဲလၢာ်အဂီၢ်ဒီးဟံၣ်ဖိဃီဖိအဂီၢ် လၢလၢပှဲၤပှဲၤန့ၣ်လီၤ. အခဲအံၤန့ၣ် ပကလဲၤဆူတၢ်ကူးလီၤကိး လၢပဖိမုၣ်ဖိ နီၢ်တၢ်ဟဲမူ တၢ်အဆိကတၢၢ်န့ၣ် ပစံးဘျုးက့ၤကစၢ်ယွၤအဘျုးအဖှိၣ် လၢအိၣ်ဒီးပှၤလၢပတၢ်ဘူၣ်တၢ်ဘါတဘျီညါအံၤ အခီၣ်ထံးကတၢၢ်လၢအသးဂ့ၤဂ့ၤဘၣ်ဘၣ်, ဒီးပစံးဘျုးဘၣ်က့ၤစ့ၢ်ကီးဒ် ပဒီပုၢ်ဒီဝဲၢ်ပသရၣ် လၢမၤသကိးတၢ်လၢတၢ်ဘူၣ်တၢ်ဘါတကတီၢ်ညါအံၤကိးဒံကိးနီၢ်ဂၤဒဲးန့ၣ်လီၤ. ဒီးတကးဘၣ် ပစံးဘျုးက့ၤပသရၣ်ဒီးဟံၣ်ဖိဃီဖိလၢသးခု ဒီးကွဲမုာ်စ့ၢ်ကီးပဝဲဒၣ်သ့ၣ်တဖၣ်လၢပကဟဲသးခုဃုာ်ဒီးအီၤ, ဒီးသးအိၣ်ဆၢဂ့ၤဆၢဝါဘၣ်က့ၤပသရၣ်သရၣ်မုၣ် ဒီးဟံၣ်ဖိဃီဖိဒီးပဖိမုၣ်ဖိ အဝဲသ့ၣ်အတၢ်လဲၤဆူညါ, အဝဲသ့ၣ်ကအိၣ်ဒီးတၢ်အဲၣ်တၢ်ကွံ တၢ်နၢ်ပၢၢ်လိာ်သး လၢတၢ်အိၣ်မူတၢ်လဲၤဆူညါ တုၤလၢမုၢ်တူၢ်ပှၢ်တီၤအဆၢကတီၢ် ကမ့ၢ်ဟံၣ်ဖိဃီဖိတဒူၣ်လၢမၤကစၢ်ယွၤအတၢ်ဖံးတၢ်မၤ လၢတၢ်သူၣ်ခုသးခု တၢ်အဲၣ်တၢ်ကွံ တၢ်နၢ်ပၢၢ်လိာ်သး မ့ၢ်ပတၢ်ဆၢဂ့ၤဆၢကဖၣ်လၢ အဝဲဒၣ်ပသရၣ်ဒီးဟံၣ်ဖိဃီဖိ ဒူၣ်ဖိထၢဖိသ့ၣ်တဖၣ်အဂီၢ်န့ၣ်လီၤ. ဒီးတၢ်ဂၤတမံၤန့ၣ် ကသးဝံၣ်ပျၢ်က့ၤတၢ် မ့ၢ်ဝံၤခဲကၢအလီၢ်ခံ တၢ်ဆိၣ်ဂ့ၤပျၢ် မ့ၢ်ဝံၤအလီၢ်ခံန့ၣ် အိၣ်ဒီးတၢ်ထုကဖၣ် လၢတၢ်ဆိၣ်ဂ့ၤတၢ်အီၣ်, တၢ်ဆိၣ်ဂ့ၤတၢ်အီၣ် ပဃ့ကညးဆိဘၣ်ခဲကၢပသရၣ်မုၣ်မၤကဲ အဝဲဒၣ်ကဟဲဆိၣ်ဂ့ၤန့ၢ်ပှၤတၢ်အီၣ်ခဲကၢန့ၣ်လီၤ. အခဲအံၤန့ၣ် ပကသးဝံၣ်ပျၢ်တၢ် လၢထါအသီန့ၣ် 403 ဖဲဒၣ်နသး, 403 ဖဲဒၣ်နသး အိၣ်ဝဲဒၣ်ခံဆၢ, မ့ၢ်ဝံၤဒီးပပၢ်သရၣ်ဒိၣ်ယိၤသး အဝဲဒၣ်ကဟဲဟ့ၣ်ပှၤတၢ်ဆိၣ်ဂ့ၤပျၢ် ဒီးပဖိမုၣ်ဖိစ့ၢ်ကီးကဟဲထီၣ် ခဲကၢလၢတၢ်မဲာ်ညါန့ၣ်လီၤ. မ်ယွၤဆိၣ်ဂ့ၤလုၢ်မုၢ် နီၢ်တၢ်မုၢ်လၢ်အမူလၢပှဲၤဒီးတနံၤ, ဒီးအတၢ်အိၣ်မူဆူညါအံးစ့ၢ်ကွၢ်စ့ၢ်တက့ၢ်. မ်ယွၤဒုးကပီၤထီၣ် အမဲာ်လၢလံာ်မုၢ်ဖိတၢ်မုၢ်လၢ်အမူအလီၢ်, ဒီးကစၢ်ယွၤကဟ့ၣ်န့ၢ်သးလၢ တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့တၢ်ဘျုးတၢ်ဖှိၣ်တက့ၢ်. မ်ယွၤမဲာ်ကလဲၤတၢ်ဒီးလံာ်မုၢ်ဖိအံၤအတၢ်အိၣ်မူဆူညါ ပှဲၤဒီးတၢ်ဃူတၢ်ဖိးတက့ၢ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးစီဆှံတၢ်ရ့လိာ်မုာ်လိာ်ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, ကလီၤဘၣ်ဝဲဒၣ်လၢပိာ်မုၣ်ဖိတၢ်မုၢ်လၢ်အမူလၢချုးန့ၢ်မုၢ်ပျဲၢ်ဆၢက့တနံၣ်, ဒီးဖိမုၣ်ဖိမူဆဲးလၤဒွဲလၢချုးန့ၢ်တၢ်အိၣ်ဖျဲၣ်ဆၢက့ 2 နံၣ်, ဒီးတနံၤအံၤပှၤလၢအိၣ်ဖျဲၣ်ဆၢဂ့ၤဆၢဝါသ့ၣ်တဖၣ်, ပှၤအိၣ်ဖျဲၣ်ချုးန့ၢ်နံၣ်အိၣ်ဖျဲၣ်သ့ၣ်တဖၣ်ခဲလၢာ်အလိၤကဆၢဂ့ၤဆၢဝါဘၣ်, အဝဲသ့ၣ်တဖၣ်တၢ်အိၣ်မူအိၣ်ဆူၣ်အိၣ်ချ့ပှဲၤဂံၢ်ပှဲၤဘါတကးဒံးဘၣ် ယွၤအပှၤဂီၢ်မုၢ်သ့ၣ်တဖၣ်ကိးဂၤဒဲး, လၢအိၣ်လၢကစၢ်ခီၣ်ထံးမဲာ်ညါကိးဒံနီၢ်ဂၤဒဲးအလိၤ, တၢ်အိၣ်မူလၢအပၢဒံးထံကလ့ၢ်ဒံးမဲာ်မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤမ့ၣ်. မ်ယွၤဆိၣ်ဂ့ၤဆိၣ်ဝါက့ၤလံာ်မုၢ်တၢ်မုၢ်တက့ၢ်. ကဲ ပကဘါထုကဖၣ်ဖဲဒီးပကဟံးန့ၢ်တၢ်န့ၣ်. ပဂ့ၤတၢ်အိၣ်, အိၣ်လၢမူခိၣ်ပၢ်သးဘိစီဆှံယွၤကစၢ်ဧၢ, မ်နမံၤဘၣ်တၢ်ပာ်လၤပာ်ကပီၤစိၤစိၤဃၣ်နတက့ၢ်. နဆိၣ်ဂ့ၤပဝဲသ့ၣ်တဖၣ်, နကတဲာ်ကတီၤန့ၢ်ပဝဲသ့ၣ်တဖၣ် မုၢ်နံၤမုၢ်သီသီတသီလၢပကလဲၤက့ၤဖံးမၤလၢအပူၤ, ဒီးဒ်န့ၣ်အသိး အဘူးကတၢၢ် ပအိၣ်ဒီးတၢ်စံးဘျုးစံးဖှိၣ်အတၢ်ဘူၣ်တၢ်ဘါ လၢခီဖျိလၢပဖိမုၣ်ဖိပှဲၤဒီးတနံၣ် တၢ်စံးဘျုးအံၤန့ၣ်လီၤ. ဒီးတၢ်စံးဘျုးတဘျီညါအံၤ တၢ်ဘူၣ်တၢ်ဘါဆၢကတီၢ်ညါအံၤ နဟဲလီၤအိၣ်ဒီးပှၤ တၢ်သူၣ်ဝံၣ်သးဆၢမ့ၢ်ဂ့ၤ, တၢ်ထုကဖၣ်သကွံာ်ကညးမ့ၢ်ဂ့ၤ, ဒီးတၢ်ဟ့ၣ်ဂံၢ်ဘါခဲလၢာ်သ့ၣ်တဖၣ် ကမ့ၢ်တၢ်လၢမုာ်လုၢ်လၢအမူဒီးဘၣ်နသး, ဒီးကမူလၢပဝဲသ့ၣ်တဖၣ်ကိးဂၤဒဲးအပူၤ, ကကဲထီၣ်သးတၢ်ဂံၢ်တၢ်ဘါ သူၣ်တၢ်အီၣ်သးတၢ်အီၣ်လၢပဝဲသ့ၣ်တဖၣ်အဂီၢ်, ဒီးပကသ့အိၣ်မူမၤလၤမၤကပီၤဘၣ်ကစၢ်လၢပတၢ်အိၣ်မူဆူမဲာ်ညါ ကသ့ဂီၤဆိၣ်ဂ့ၤသးကညီၤဘၣ်, ဒီးဒ်န့ၣ်အသိးပဆၢဂ့ၤဆၢဝါဘၣ် ပဖိမုၣ်ဖိ တၢ်ဒိၣ်ထီၣ်ကအိၣ်ဒီးတၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါ နုာ်လီၤနၤလီၤသူၣ်ဆးသးဆး ကမ့ၢ်ဖိလုၢ်ဒိၣ်ပှ့ၤဒိၣ်လၢ မိၢ်ပၢ်အဂီၢ်တကးဘၣ်လၢယွၤအလၤကပီၤအဂီၢ် ဃုာ်ဒီးမိၢ်ပၢ် ဖံဖုခဲလၢာ်သ့ၣ်တဖၣ် ပှၤလၢအဘၣ်ထွဲဒီးကစၢ်ဆိၣ်ဂ့ၤဆိၣ်ဝါန့ၣ်တက့ၢ်. ဒီးဒ်န့ၣ်အသိးတၢ်ဘူၣ်တၢ်ဘါဝံၤအလီၢ်ခံ ပသရၣ်ဒိၣ်ဒီးဟံၣ်ဖိဃီဖိ သးအိၣ်တူၢ်လိာ်ပဝဲသ့ၣ်တဖၣ်လၢ နီၢ်ခိတၢ်အီၣ်တၢ်အီသ့ၣ်တဖၣ်န့ၣ်လီၤ. ပကဟံးန့ၢ်အီၤဒီးကကဲထီၣ်သုးထံဖံးညၣ်လၢအဂ့ၤ မူဒီးမၤလၤမၤကပီၤနၤ သူၣ်ဆးသးဆး သူၣ်ဖးသးဖးလၢပတၢ်အိၣ်မူအပူၤ ဒီး တၢ်လၢအလၢာ်ဘူၣ်လၢာ်စ့ၤခဲလၢာ်သ့ၣ်တဖၣ်စ့ၢ်ကီး ကစၢ်ကမၤလၢပှဲၤန့ၢ်က့ၤအဝဲသ့ၣ်အဆၣ်တဖၣ်ဆၣ် ဒီးဆူကတဲာ်ကတီၤတၢ်ကိးဂၤဒဲးစ့ၢ်ကီး ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤကိးဂၤဒဲး ဒ်ကသ့ဂီၤဆိၣ်ဂ့ၤသးကညီၤဘၣ်ပှၤ ကွၢ်ကပာ်အံၤပတၢ်ဂံၢ်စၢ်ဘါစၢ် ဃ့ခဲလၢာ်ထဲလၢနဖိခွါယ့ၣ်ၡူးခရံာ်မံၤလီၤပၢ်အီၤလၢမူခိၣ်. အၤမ့ၣ်. ကဲ ဝံသးစူၤမၤန့ၣ် မ့ၢ်ဝံၤမး ဝံသးစူၤကပလီၢ်ပာ်လီၤ တၢ်ဘျုးဒိၣ်မး ကဲမူခိၣ် နဲတဲတသ့လီၤဘၣ်တဲနၤ တၢ်ဘျုးကိးဂၤဒဲးန့ၣ်လီၤ. စံးဘျုးဘၣ်ယွၤပှၤမိၢ်ကိးဂၤဒဲးလၢမၤချုးမၤဒါသး ပကဝံသးစူၤ မၤန့ၢ်တၢ် တၢ်ကတဲာ်ကတီၤသ့ၣ်တဖၣ်မ့ၢ်ဝံၤမး ပကလီၤဖးလိာ်သကိးပသး ပဆၢဘၣ်ပသရၣ်ဒိၣ်မ့ၢ်ဂ့ၤ ညါမ့ၢ်ဂ့ၤ ဒီးပှၤကိးဂၤဒဲးလၢဟဲဒီး သးခုသကိးလၢတၢ်ဘူၣ်တၢ်ဘါတဘျီကိးဂၤဒဲးစ့ၢ်ကီးန့ၣ်လီၤ. တဲတၢ်ဘျုးဖု အယိ အယိ တၢ်ဘျုးနီၤ. Happy birthday, happy birthday, happy birthday to you. Happy birthday, happy birthday.